ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါပတိၢ်နီၣ်သး Karen Library လၢသီသီတဘျီဒီးလံနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ်, တနံၤညါအဲၣ်ဒိးတဲသုဘၣ်ဃးလၢတၢ်ဃဲၤပူလၢပျၢၤတယုၢ်မ့ၢ်နီၤ, တၢ်ဃဲၤပူလၢပျၢၤတယုၢ်အခိၣ်တီန့ၣ် ဖိၣ်ဃဲဖးလၢာ်ဒီးနီၢ်မုၢ်လၢာ်နီၤ, ဘၣ်ဃးလၢဖိၣ်ဃဲဖးလၢာ်ဒီးနီၢ်မုၢ်လၢာ်အံၤ ပကတဲဝဲအဂ့ၢ်အကျိၤတတီၤဘၣ်တတီၤ တဆီဘၣ်တဆီမ့ၢ်နီၤ, အဃိန့ၣ် တမံၤမံၤဂ့ၤ ပတမၤယံာ်မၤနီၢ်သးလၢၤဘၣ်နီၤ, ကလဲၤကနၣ်ဝဲလၢတၢ်တဲတဘျီဖိ တၢ်နၤ တၢ်တဲဝဲလၢပျၢၤတဘျီနီၤ, ပှၤစီၤပၤဝ့ၢ်အိၣ်ဝဲတဝ့ၢ်နီၤ, ပှၤစီၤပၤဝ့ၢ်တဝ့ၢ်န့ၣ်နီၤ ပၢတၢ်ပြးတၢ်န့ၣ် တဲဝဲနီၤ ကွၢ်တလီၤဝဲထံဖိကီၢ်ဖိလီၤနီၤ, ပှၤကဲဒိၣ်ကဲပှၢ်န့ၣ်နၤအဲၣ်ဝဲလီၤ. ပှၤဖှီၣ်ဖိယာ်ဖိလၢပှၤမၤသံအီၣ်တအိၣ်ဘၣ်န့ၣ်နီၤ စီၤပၤန့ၣ်ကွၢ်တလီၤဝဲလီၤ တဲဝဲ ပှၤဖဲစီၤပၤဝ့ၢ်ခိၣ်ဝ့ၢ်ဃၢၤတဘိတယံၤန့ၣ်နီၤ တဝီဖိအိၣ်ဝဲတဖျၢၣ် တဲဝဲ, တဝီဖိဖျၢၣ်ဒ်န့ၣ်နီၤ ပှၤအိၣ်လၢပှၢ်ယီၤမး တဲဝဲ, သနာ်က့နၤ မ့ၢ်န့ၢ်ကဒါလၢစီၤပၤဝ့ၢ်တကုာ်န့ၣ်နီၤ ဘၣ်တဲဒီးတၢ်ပျီထီၣ်စဲးဝဲယံၤ မ့မ့ၢ်တဝီလၢမ့ၢ်ယံၤဒီးစီၤပၤဝ့ၢ်တစဲးဖိဒီး မ့ၢ်ဘၣ်တဲန့ၣ် အိၣ်ဝဲသံၣ်ပူၤပှၢ်ပူၤန့ၣ်နီၤ, နာ်က့ဖဲတဝီဖိလၢန့ၣ်ပူၤန့ၣ်နီၤ အိၣ်ဝဲဒၣ်ဒီးဖိၣ်ဃဲဖိတဂၤ တဲဝဲ, ဖိၣ်ဃဲဖိတဂၤန့ၣ် အိၣ်လၢတဝီဃၢၤကျါဒၣ်လီၤနီၤ, ဖိၣ်ဃဲဖိတဂၤန့ၣ် ဘၣ်တၢ်ကိးမံၤလၢဖးလၢာ် ဖးလၢာ်နီၤ, တၢ်လၢဖးလၢာ်န့ၣ်နီၤ မၤဝဲတၢ်ဖံးတၢ်မၤဒ်လဲၣ်န့ၣ်နီၤ ဝံဆါအီၣ်ဝဲသ့ၣ်မုၢ် တဲဝဲ တၢ်လၢဖးလၢာ်တဂၤန့ၣ် ကိးနံၤဒဲး ကိးနံၤဒဲးနီၤ တၢ်ကိၢ်တၢ်ဂီၤတအိၣ်ဘၣ် တၢ်ကီတၢ်ခဲတအိၣ်နီတမံၤဘၣ် တဲဝဲ, ဘၣ်မနုၤဃိလဲၣ် လူအီၣ်တၢ်တမူလၢတၢ်ကိၢ်ဂၤဆၢကတီၢ်န့ၣ် တၢ်ဝံဆါအီၣ်ဝဲသ့ၣ်မုၢ်နီၤ, တၢ်စူၤဂၤဆၢကတီၢ်ဒီးမၤအီၣ်ဝဲဒီးဃုာ်ဖိတက့ၢ်ဖိနီၤ, မၤကဒံမၤကဒါအီၣ်နၢ်စံၣ်နၢ်စိၤဝဲယါန့ၣ်နၤ တဲဝဲ တၢ်ကီတၢ်ခဲတအိၣ်ဘၣ် ပှၤဖိၣ်ဃဲဖးလၢာ်န့ၣ် မၤဝဲယါန့ၣ် တနံၤဘၣ်တနံၤ တသီဘၣ်တသီနီၤ ပှၤစီၤပၤတဂၤန့ၣ်နီၤ လၢခံန့ၣ်တဲဝဲ အထံအကီၢ်ဒီတဘ့ၣ်န့ၣ်နီၤ တၢ်သၣ်ဝံၤလီၤဒိအိၣ်ထီၣ် တဲဝဲ, တၢ်သၣ်ဝံၤလီၤဒိအိၣ်ထီၣ်ယါလဲၣ်န့ၣ်နၤ ပှၤမၤအီၣ်ဘုလီၤတမဲလၢၤ တဲဝဲ, ပှၤထူအီၣ်စံာ်ထူအီၣ်ပှဲၤဘုတမဲလၢၤ ပှၤဖဲးအီၣ်ဃုာ်ဖဲးအီၣ်သံၣ်ဒီးဘုတမဲလၢၤဘၣ် တဲဝဲ, ပှၤတၢ်ကိၢ်ဃ့ထးတၢ်ကိၢ်အါန့ၢ်တၢ်စူၤနီၤ ဘၣ်ဃးလၢတၢ်ဆၢကတီၢ်တၢ်ကိၢ်ခါတၢ်ကိၢ်ခါန့ၣ် တဘၣ်လီၤဘၣ်စးလၢၤဘၣ် တဲဝဲ, ပှၤတုၤလၢပှၤမၤဘုတအီၣ်ဘၣ်လၢၤဘၣ်လီၤန့ၣ် တဲဝဲ, ပှၤတၢ်ဆၢကတီၢ်န့ၣ်လဲၤဒီးဒီးနံၣ်ယါနီၤ, ဒီးဒီးနံၣ်လီၤနၤ ပှၤဒီး နၤဂ့ၤယၤဂ့ၤနီၤ လီၤဒိထီၣ်ဝဲသု, လဲၤတၢၣ်ပီၣ်တၢၣ်ပီဒီးစီၤပၤနီၤ စီၤပၤန့ၣ် တၢ်အီၣ်အိၣ်လီၤနီၤ ခိပူၤဝ့ၢ်ပူၤန့ၣ်နီၤ ပာ်ဃာ်ပာ်ဝဲတၢ်အီၣ်န့ၣ်ဒီဒူၣ်တဲဝဲ, သနာ်က့န့ၣ် စီၤပၤန့ၣ်ပံဒံနီၤ တဟ့ၣ်အီၣ်ဝဲထံဖိကီၢ်ဖိဘၣ်, မ့ၢ်မ့ၢ်ဟ့ၣ်အီၣ်ဘၣ်ဖုးထံဖိကီၢ်ဖိဒီး မ့ၢ်အီၣ်ဝဲတယၢဘၣ်ဟီဧါနီၤ အကစၢ်ဒီးဘၣ်ကိၢ်ဘၣ်ဂီၤလိာ်သး ယတဲတဘၣ်ဘၣ်တဲဝဲ ပှၤမ့ၢ်ဘၣ်တဲန့ၣ်နၤ အနံၤအသီအလါအါလီၤန့ၣ်နီၤ ပှၤဒူဖိတဝီကနၣ်ဝဲတလိၤညါလၢၤဘၣ် တၢ်အံၤနီၤ, စီၤပၤတဂၤအံၤစးထီၣ်ဖဲ ပၢနုာ်ထီၣ်ပြးသးအံၤနီၤ တၢ်သၣ်ဝံၤလီၤဒိအိၣ်ထီၣ်အံၤ ဒိၣ်ဒိၣ်မုၢ်မုၢ်လီၤ. နာ်က့လၢပူၤကွံာ်ဒုး တၢ်သၣ်ဝံၤလီၤဒိအိၣ်ထီၣ်လီၤ. အိၣ်ထီၣ်နာ်က့သ့ၣ်န့ၣ်နီၤ အီၣ်ယၢအီယၢလီၤနီၤ အိၣ်သ့အီၣ်သ့လီၤတဲဝဲ တၢ်ကီတၢ်ခဲန့ၣ် တအိၣ်ထဲန့ၣ်တဘၣ်နီၤ ပှၤကဲလီၤဒီး ပှၤဒူဖိတဝီဖိန့ၣ်နီၤ တဲထီၣ်သးဘၣ်နၢ်ဘၣ်နၢ်ဘၣ်နီၤန့ၣ် ပျီနီၤ ဖဲခိၣ်ကဒိၣ်နၢ်ကနၢန့ၣ် ပျီလီၤတဲဝဲ ယံာ်ထီၣ်ယံာ်ထီၣ်ယံာ်ထီၣ်နီၤ ပှၤလီၤစးထီၣ်ရုၢ်လီၤနီၤ ပှၤဖိၣ်ဃဲဖးလၢာ်ဒုးကနၣ်ဝဲဒၣ်အံၤဘၣ်ဖျိးအ့ၣ်လိာ်သု အိၣ်ဝဲစီၤပၤဝ့ၢ်ယံာ်ယံာ်ဒုး မၤအီၣ်ဘုမၤအီၣ်ဟုဒုးဒီး သူၣ်အီၣ်ဘုဒုးတမဲလၢၤဘၣ် တၢ်တနံၣ်ညါဒုး တၢ်သၣ်ဝံၤလီၤဒိအိၣ်ထီၣ်ဒိၣ်ဒိၣ်မုၢ်မုၢ်လီၤတဲဝဲ ဖိၣ်ဃဲဖးလၢာ်န့ၣ် ကိးထီၣ်လိာ်သးဒီး ပှၤဒူဖိတဝီဖိန့ၣ်နၤ ကွၢ်ဖဲခိၣ်ကဒိၣ်နၢ်ကနၢလီၤနီၤ တအိၣ်ဝဲဖဲစီၤပၤဝ့ၢ်ဖျၢၣ်န့ၣ်လၢၤဘၣ် တဲဝဲနီၤ ခဲနီၤ ဖိၣ်ဃဲဖးလၢာ်န့ၣ် ထီၣ်ဖဲမုၢ်ထီၣ်တခီနီၤတဲဝဲ လဲၤ လဲၤ လဲၤနၤ ပှၤဝံထီၣ်ဝဲတၢ်ဘူၣ်တၢ်စၢၤယံၤနီၤ ခဲလီၤဒီး မ့ၢ်ဘၣ်တဲန့ၣ်နၤ ပှၤဒံဆံးဖိဆံးနီၤ ပှၤလၢမိၢ်ဒံမိၢ်ဒၢသ့ၣ်တဖၣ်န့ၣ်နၤ ဘၣ်နီၢ်နီၢ်န့ၣ်တဲဝဲ ဟးတကဲဂ့ၤတကဲလီၤလီၤန့ၣ်နီၤ လီၤဃံၢ်သံဒီးအိၣ်တနီၤနီၤ ပှၤပုၢ်လိာ်သးတကဲဘၣ် တဲဝဲ မၤစၢၤလိာ်သးဒီးတန့ၢ်နီၤယဲၢ်ဘၣ်နၤ ပှၤပှၢ်တဃဲယီၤနီၤနၤ ထီၣ်လီၤတဲဝဲဖဲခိၣ်ကဒိၣ်နၢ်ကနၢလီၤနီၤ မ့ၢ်တိၢ်ဒူ ဒူသဝီအသီ တၢ်လီၢ်တၢ်ကျဲအသီ ဒ်သိးကၠီၤလိၣ်ကၠီၤပၤအသီဒုး ကအိၣ်ဝဲလၢတၢ်လီၢ်သီလီၤမ့ၢ်နီၤ သနာ်က့ဖဲစီၤပၤဝ့ၢ်လၢန့ၣ်နီၤ အိၣ်ဝဲတဘူၣ်လၢၤဘၣ်နီၤ စီၤပၤဒီးမ့ၢ်စီၤပၤလၢကွၢ်တလီၤတၢ် အထံအကီၢ်ဒီးတၢ်သၣ်ဝံၤလီၤဒိအိၣ်ထီၣ်ယဲလီၤဒုး ပှၤထံဖိကီၢ်ဖိနာ်က့သ့ၣ်ပျီဝဲသု နၤဂ့ၤယၤဂ့ၤ ဖိၣ်ဃဲန့ၣ်နၤ တဲဝဲ သနာ်က့သူၣ်ဆူၣ်သးဆူၣ်ယဲၢ်နီၤ ဟးအီၣ်ကဒီးတၢ်ဒိးတၢ်လၣ်လၢသံၣ်ပူၤပှၢ်ပူၤ ဖဲခိၣ်ကတိၢ်နါကနၢန့ၣ်နၤ, မ့ၢ်ယၤဒုးပျိၢ် တၢ်ဒုးပျိၢ်လဲၣ် တဲတဘၣ်အီၤဒီး ဖိၣ်ဃဲအီၣ်ပျီဒီးဝဲဖိၣ်ဃဲဖးလၢာ်န့ၣ်, ခီဖျိလၢဖိၣ်ဃဲဖးလၢာ်န့ၣ်နီၤ မူက့ၤဝဲလၢတၢ်ဒိးတၢ်လၣ်လီၤနီၤ. သနာ်က့ပှၤဘၣ်နီၢ်နီၢ်ဒုးတအီၣ်တၢ်ဒိးတၢ်လၣ်ဘၣ်, အီၣ်ဝဲမ့ၤဖိထံဖိလီၤနီၤ, ဘုသးလၢအိၣ်တ့ၢ်က့ၤတစဲးတမှဲၤသ့ၣ်တဖၣ်န့ၣ် အီၣ်က့ၤဝဲတၢ်ကပီၤဒီးအိၣ်တနီၤလီၤတၢ် လဲၤဒၣ်အနံၤအသီအါဘျီန့ၣ် တဲဝဲ တထံၣ်ဒူတထံၣ်တဝီဒီးယုၢ်ဘၣ် ခံမံၤတမံၤဒီးန့ၣ်နီၤ ဘုသးဒီးလၢာ်ထီၣ်လံ, ပှၤဒူဖိတဝီသ့ၣ်ဘၣ်နီၢ်နီၢ်န့ၣ်နီၤ ပုၢ်က့ၤအဖိကဲလၢၤဘၣ်တဲဝဲ, ဘၣ်နီၢ်နီၢ်န့ၣ်နီၤ အဝဲပာ်တ့ၢ်က့ၤဝဲအဖိန့ၣ် တဲဝဲ ဘၣ်နီၢ်နီၢ်ဒီးအဖိဒီးသံနီၤ, ပှၤဖိၣ်ဃဲဖးလၢ်မၤတဘၣ်ယုၢ်ဘၣ်, နကမၤစၢၤဒီးမၤစၢၤတသ့ဘၣ်နၤ, ကနဲနီၢ်ကစၢ်တဂၤပှ့ၤတဘိန့ၣ်နၤ ပှၢ်တဃဲၤနီၤ ပှၢ်မၤတဘၣ်ဘၣ်နီၤ, ဖိၣ်ဃဲန့ၣ်လဲၤလီၤ, တဲဝဲတနံၤဘၣ်တနံၤ တသီဘၣ်တသီလီၤနၤ, ပှၢ်လၢခံလီၤဘၣ်သံသဒၣ်န့ၣ် ဖိၣ်ဃဲလၢာ်နၤ, ပှၤသံသဒၣ်န့ၣ်ဝဲဖိၣ်ဃဲလၢာ်လီၤန့ၣ်နီၤ ဖိၣ်ဃဲဒုးမ့ၢ်ကလဲၤဖဲလဲၣ်ကက့ၤဖဲလဲၣ်ဒုးတဲတဘၣ်လၢၤဘၣ်တဲဝဲ, ကွၢ်ဖဲခိၣ်ကဒိနါကနၢလီၤနီၤ ထီၣ်လိၤလိၤလီၤတဲဝဲ, ဖိၣ်ဃဲန့ၣ်လဲၤတုၤဝဲဒၣ်လၢတဝီဖိတဖျၢၣ်နီၤ, ထံၣ်ကၠိဝဲတဝီဖိတဖျၢၣ်လီၤဒုး ပှၢ်သူၣ်ခုသးခုထီၣ်ယံၤနၤ, ဘၣ်ပိာ်နၤ, တဘျီညါဒုးတၢ်ဘူၣ်တၢ်ကၢ်ဂ့ၤနီၤယံၤနၤ, ဖိၣ်ဃဲန့ၣ်လဲၤဝဲလီၤလၢတဝီဃၢၤကတီၢ်ထံးန့ၣ်နီၤ, နာ်သက့န့ၣ် ထံၣ်ဝဲပှၤဒဲလၢာ်တဲဝဲ, ထံၣ်ဝဲပှၤဒဲလၢာ်န့ၣ် ဖိၣ်ဃဲန့ၣ် ပှၤလီၤဘဲအီၣ်မ့ၤတကဲဒံးဘၣ်နီၤ, ပှၤနံၤအသီအါဘျီဒီး ပှၤနာ်က့ၤယၤဂ့ၤဒုးလီၤဘဲအီၣ်ဝဲသုနၤ, ဖိၣ်ဃဲန့ၣ်လဲၤလီၤလၢတဝီဃၢၤန့ၣ်နၤ, ကွၢ်စူၣ်ဝဲကယီကယီကယီနီၤ, ကွၢ်ခိၣ်ကွၢ်ဃၢၤဝးဝးန့ၣ်, တထံၣ်ဝဲပှၤအိၣ်ဝဲဒဲပူၤနီတဂၤဘၣ်နၤ, သနာ်က့အိၣ်ဝဲကျီၢ်ဃဲၤတဒုခံဒုနီၤ, ပှၤကၢတံၢ်ဝဲဖဲဒဲကီၢ်ထံးန့ၣ်နၤ, ဖိၣ်ဃဲန့ၣ်နၤမ့ၢ်ကစၢ်လဲၤဖဲလဲၣ်, ဖိၣ်ဃဲလူၤဃုကွၢ်လဲၤလူၤလီၤထံၣ်လီၤ ဖိၣ်ဃဲကိးထီၣ်ဝဲန့ၣ်နၤ ဒီးဖျီ ဒဲကစၢ်အိၣ်နီတဂၤညါနၤ သုတၢ်အံၤ, ဒီးလီၤဘဲအီၣ်မ့ၤဧါ, လီၤဘဲအီၣ်မ့ၤနီၤ, သနာ်က့ဒီးမ့ၢ်သုမ့ၤအိၣ်လိၣ်လိၣ်ယၤနၤ, ဝံသးစူၤနၤ ဒုးအီၣ်ကွၢ်သးမ့ၤတလိၤနၤ, ပှၢ်ဘျီဒီးဖိၣ်ဃဲန့ၣ်နၤ, မၤတဘၣ်လဲၤတဘၣ်နီၢ်ကၠိၣ်လီၤဒီး ပကိးဝဲညီ ဒီးပှၤတအိၣ်နီတဂၤဘၣ်နၤ, ပှၢ်ဖိၣ်ဃဲန့ၣ်ထီၣ်ဃိးတၢ်လၢပှၤဟံၣ်ပူၤန့ၣ်နၤ လဲၤထီၣ်ဃိးတၢ်လၢပှၤဟံၣ်ပူၤန့ၣ်နၤ, ဖိၣ်ဃဲန့ၣ်မ့ၢ်နီၤ ခဲလီၤနၤ လဲၤထီၣ်ကွၢ်န့ၣ်နၤ အိၣ်ဝဲမ့ၤဆွံတလိၣ်တဲဝဲ, မ့ၤဆွံတလိၣ်န့ၣ် ဘၣ်တဲန့ၣ် နၢဆံဘီလၢာ်လံနီၤ, ပှၤမၤတဘၣ်ဘၣ် နၢဆံဘီ နၢဆံဘါတဲတဘၣ်ဘၣ် ဖိၣ်ဃဲအီၣ်ပျီနၤ, ပှၢ်ဖိၣ်ဃဲန့ၣ် အီၣ်ဘၣ်မ့ၤလီၤန့ၣ်နီၤ သးဆူၣ်ထီၣ်ဖးဒိၣ်နၤဧၢ ခဲန့ၣ်ဘျီန့ၣ် ဖိၣ်ဃဲန့ၣ်တပာ်သူၣ်ပာ်သးဘၣ်နီၤ, ခဲလီၤဒီးလၢဒၢးကိပူၤန့ၣ်တဲဝဲ, အဝဲသ့ၣ်အဝဲသူၣ်ထီၣ်ဝဲဒဲလၢအိၣ်ဒီးဒၢးကိဖျၢၣ်ယံၤ, တၢ်ကလုၢ်သီၣ်တခါနၤ ကဲဖုလံ နမ့ၢ်မတၤလဲၣ်နၤတဲဝဲ မ့ၢ်နအိၣ်တဝီဖဲယၤ မ့တမ့ၢ်နအိၣ်တၢ်လီၢ်ဖဲလဲၣ်, နကိးတၢ်နၤဧၢ နကလုၢ်န့ၣ်ဖုနၢ်ဟူနီၤ ဖုကိးဆၢနၤတကဲဘၣ်နၤ, ဖုသူၣ်က့သးပှၢ်လံနၤဧၢ, ပှၢ်ဒ်သိးလၢပူၤကွံာ်လၢၤဘၣ်နီၤ, တၢ်တနံၤခံနံၤဆိးက့ဖးဒိၣ်ဝဲဒ်ဖုလံဧၢ အံၤသကွၢ်သးကျီမးန့ၣ် တအီၣ်ဆၣ်လီၤဘၣ် လီၤဃိလီၤဃဲၤလၢာ်လံနၤ, ပှၢ်ဖိၣ်ဃဲန့ၣ် လဲၤကွၢ်ဝဲလၢဒၢးပူၤန့ၣ် ထံၣ်ဝဲဖုသးပှၢ်တဂၤနီၤ တၢ်မံနီၤနၤ သးပှၢ်ဖးဒိၣ်လံနၤ, ကဲဖုဧၢနီၤ တမ့ၢ်ဒ်တၢ်ဂၤဘၣ်နၤ တၢ်ဘျုးတၢ်ဖှိၣ်လီၤ, ဒ်သိးနတဲန့ၣ်မ့ၢ်လီၤဖုဧၢ, တမ့ၢ်ယအိၣ်ဝဲဒၣ်တဝီဖဲအံၤဘၣ်နီၤ တၢ်လီၢ်တၢ်ကျဲဖဲအံၤဘၣ်, သးအိၣ်ဒုးသးအိၣ်ဖးယံၤညါဖုတဲဝဲ, သနာ်က့ခီဖျိလၢစီၤပၤဝ့ၢ်တဝ့ၢ်န့ၣ်နီၤ စီၤပၤတဂၤန့ၣ် ပၢတၢ်န့ၣ်နၤ တအဲၣ်ဝဲထံဖိကီၢ်ဖိခဲလၢာ်ဘၣ်နီၤ အ့ၣ်ဒိၣ်ဆံးတၢ် ပှၤကဲဒိၣ်သ့ၣ်တဖၣ်န့ၣ်နီၤ သနာ်က့န့ၣ်နၤ အိၣ်ဘၣ်ဝဲမုာ်မုာ် အီၣ်ဘၣ်ဝဲမုာ်မုာ်လီၤ. ဘၣ်ဃးလၢပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ်နီၤ သးတၢ်ဆိကမိၣ်မဲာ်တကမၣ်ဘၣ်န့ၣ်နီၤ လီၤဒိသံလၢာ်လံနၤတဲဝဲ. အိ မ့ၢ်ဧါဖုလံနီၤ ပှၤမၤတဘၣ်ဘၣ်နၤဖုလံတဲဝဲ သနာ်က့န့ၣ်နၤ နကလဲၤကက့ၤဒီးဖဲလဲၣ်အံၤ ပှၢ်ဒီးအိၣ်ဘှံးအိၣ်သါညီဖဲန့ၣ် နီၢ်တနၤခံနၤဧၢ ဖုနီၤ ကမံထီၣ်ဝဲဂံၢ်နီၢ်တသီခံသီ ကနၣ်ဒီးတၢ်ဂံၢ်တၢ်ဘါမ့ၢ်ထီၣ်ဒုးကဖျိးဆူညါလီၤ ကွၢ်ဖဲခိၣ်ကတိၤနါကနၢလီၤ. အ့ ဖုလံၤဧၢ သနာ်က့နအိၣ်ကွၢ်ဒီးဖုထံၣ်ဧါ ဖုအိၣ်တဂၤဒီးလီၤနီၤ ဖိလံၤတအိၣ်မနုၤတအိၣ်ဧါ ဖုအိၣ်ဖဲဃုာ်ဒဲအံၤတဲဝဲ ဘၣ်ခါဒီးသူၣ်အီၣ်ဖျးအီၣ်နီၤ ဘၣ်ခါဒီးဃုအီၣ်ဃးအီၣ်အိၣ်ယဲလီၤ ဖုလံၤတဲဝဲ လီၤဒိတန့ၢ်ဘၣ်နၤ မ့ၢ်ခုဒုးအီၣ်ဘၣ်မးမးလီၤ. ပှၢ်ဖိၣ်ဃဲဖးလၢာ်န့ၣ် ကနၣ်တၢ်တၢ်ဘၣ်လီၤယံၤနၤ ပှၢ်ဖုကမ့ၢ်ဧါနၤ နမ့ၢ်တူၢ်လိာ်ခီဆၢယၤဒ်န့ၣ်ဒုး သးအိၣ်ဒီးနၤမုာ်ဧါဖုတဲဝဲ. တမ့ၢ်ဖုတဲလိာ်ကွဲဒၣ်ဘၣ်နီၤ ဖုတၢ်ဖံးတၢ်မၤဒုးအိၣ်နီတမံၤဘၣ်အံၤ တၢ်ကိၢ်ထီၣ်အဆၢကတီၢ်အံၤ ကွၢ်က့ၤဝဲကျီၢ်ဖးဃဲၤခံဒုအံၤမ့ၢ်နီၤ သနာ်က့ဒီးလုၢ်ဒိၣ်ထီၣ်ဒုးအီၣ်ဆါန့ၣ်တဲဝဲ နာ်သက့ဖုဆိးက့ဆါဘီဒုး ဖုမၤတပ့ၢ်ဒံးဘၣ်တဲဝဲ. သနာ်က့န့ၣ် နမ့ၢ်ပာ်လီၤသးလၢနအိၣ်ဒီးဖုဒုး ဖုကပာ်နၤဒ်သိးဖုကစၢ်လံၤလီၤ. နာ်သက့န့ၣ်ဖုလံၤဧၢ နကဘၣ်ပာ်ဖုဒ်သိးနကစၢ်ဖုလီၤ. ဖုဧၢ မ့မ့ၢ်တၢ်ဘျုးတၢ်ဖှိၣ်လီၤ. ဖုပှၤနၢ်ဟူထီၣ်နတၢ်စံးတၢ်ကတိၤဘျီညါ သူၣ်ခုသးခုဒိၣ်မးဖု. ဖိၣ်ဃဲဖးလၢာ်န့ၣ်ဒီး အၢၣ်လီၤအီလီၤဝဲလၢကအိၣ်ဒီးဖုသးပှၢ် တဲဝဲနီၤ ပှၤစးထီၣ်အိၣ်ဒီးဖုသးပှၢ်န့ၣ်လံ တဲဝဲ တၢ်တနံၤန့ၣ် ဖိၣ်ဃဲန့ၣ်နၤ မၤဝဲတၢ်ဖံးတၢ်မၤဖဲ ဖုသးပှၢ်အဒဲန့ၣ်နီၤ ဖိၣ်ဃဲန့ၣ်မၤဝဲခဲလၢာ် တဲဝဲ တနံၤဘၣ်တနံၤ တသီဘၣ်သီနၤ ပှၤဖိၣ်ဃဲန့ၣ် မၤဝဲမူဒါလၢပှဲၤမးနီၤ ဖီတ့အီၣ်ဂုာ်ဝဲဖုသးပှၢ်န့ၣ် မူးမူးနီၢ်နီၢ်လီၤ. ကျီၢ်ဖးဃဲၤခံဒုန့ၣ်နီၤ ဖိၣ်ဃဲန့ၣ်နၤ ဒုးအီၣ်ဝဲဆၣ်ဘၣ်လီၢ်ဘၣ်စး ခဲလီၤဒီးဒုးအီထံဒုးအီနိနၤ ပှၤတၢ်သးဟဲဖှံထီၣ်ဖးဒိၣ်ဝဲညါမ့ၢ်နီၤ. အဝဲနထိၣ်တြီၤဒီးဖိၣ်ဃဲဟဲထံၣ်ဝဲသီသီလၢညါကန့ၣ် တဘၣ်လိာ်သးဘၣ် တဲဝဲဘၣ်မနုၤဃိလဲၣ် လၢညါန့ၣ်နၤ သူၣ်တဖှံသးတဖှံမးနီၤ ကျီနာ်က့သ့ၣ်တအီၣ်ဘၣ်ဆၣ်တအီဘၣ်ထံလီၤနၤ ပှၢ် ဖုသးပှၢ်န့ၣ်စံးဘျုးစံးဖှိၣ်ဝဲဖိၣ်ဃဲဖးဒိၣ်တဲဝဲ ဖိၣ်ဃဲန့ၣ်မၤဝဲယၤန့ၣ်နၤ တနံၤဘၣ်တနံၤ တသီဘၣ်တသီနၤ တၢ်ဆၢကတီၢ်ဒုးဖးယံာ်ဝဲလံဒီး စီၤပၤနီၤ ဖဲဖုသးပှၢ်န့ၣ် အိၣ်ဝဲဒၣ် ပကတဲမး စီၤပၤဝ့ၢ်တဝ့ၢ်န့ၣ်မးနီၤ သနာ်က့ဝ့ၢ်ဒုး စီၤပၤဝ့ၢ်ဖိလီၤတဲဝဲ စီၤပၤအိးထီၣ်ဝဲ ပကတဲမးနီၤ တၢ်မၤတခါနီၤ ပှၤဃုထၢလၢၢ်ဃုထၢလ့နီၤ ဃုထၢ sorry ဃုထၢလၢၢ်ဃုထၢလ့တဲဝဲ ပှၤလၢဃုထၢလၢၢ်ဃုထၢလ့မ့ၢ်န့ၢ်န့ၣ်နီၤ လၢၢ်ဂ့ၤန့ၣ် န့ၢ်အါဒီးန့ၢ်က့အါလီၤ မ့ၢ်န့ၢ်စးန့ၢ်က့စးလီၤ ပှၢ်တၢ်တနံၤန့ၣ် စီၤလိၣ်စီၤပၤပျဲၢ်န့ၣ်နီၤ ဟးရၣ်လီၤဝဲ လံာ်ဟးရၣ်လီၤလဲၣ်နီၤ ပှၤလၢဖးလံာ်ဖးလဲၢ်တဘၣ်သ့ၣ်တဖၣ်ဒီး စီၤပၤပျဲၢ်န့ၣ်နီၤ ဒုးသ့ၣ်ညါဝဲလီၤ. စီၤပၤပျဲၢ်န့ၣ် ဟးဒုးသ့ၣ်ညါဝဲထံဖိကီၢ်ဖိန့ၣ် ဒီဒီနံၤလီၤနၤ တိၢ်နီၣ်ဒီးဖုသးပှၢ်န့ၣ် ဒဲယံၤတဲဝဲ ဟဲဝဲန့ၣ်နၤ ဟဲဝဲဘူးထီၣ် ဘူးထီၣ်ဘူးထီၣ်ဒီး တိၢ်နီၣ်ဝဲဖိၣ်ဃဲဖးလၢာ်န့ၣ်တဲဝဲ ဒီးဖျီခွါတဲဝဲ အိၣ်ပှဲၤဂၤလဲၣ် သးအိၣ်ဒီးသးဖုခံဂၤလဲၣ်နၤ ကဲ နသ့လံာ်သ့လဲၢ်ဒီး နဖးလံာ်ဖးလဲၢ်ဘၣ်ယၤနၤခွါတဲဝဲ သးဖးလံာ်ဖးလဲၢ်ဖးတဘၣ်ဘၣ်ခွါဧၢတဲဝဲ ကဲ မ့မ့ၢ်ဒ်န့ၣ်ဂ့ၤလံ နဖးလံာ်ဖးလဲၢ်မ့ၢ်တဘၣ်ဘၣ်န့ၣ် သးကပျးနၤနီၤ ခဲအံၤန့ၣ်နီၤ စီၤပၤတၢ်ကလုၢ်လီၤ စီၤပၤအိးထီၣ်ဝဲတၢ်မၤတခိၣ်ဒီး ပှၤလၢလဲၤဃုထၢလၢၢ် လဲၤဃုထၢလၢၢ်လ့န့ၣ်နီၤ မ့ၢ်န့ၢ်အါန့ၣ်န့ၢ်က့အါလီၤ မ့ၢ်န့ၢ်စးန့ၣ်န့ၢ်က့စးလီၤနီၤ စီၤပၤအိးထီၣ်ဝဲတၢ်မၤတခိၣ်တဲဝဲ အိ မ့ၢ်ဧါ ဒီးဖျီသုတၢ်အံၤ ဖးယံၤဖိနၤ တဲဝဲလၢထံကျိဖိတဘိန့ၣ်အပူၤန့ၣ် တၢ်လၢထံကျိဖိတဘိန့ၣ်နီၤ စီၤပၤတအိးထီၣ်ကျီဝဲဘၣ်နီၤ တနံၣ်ညါစီၤပၤအိးထီၣ်ဝဲ သနာ်က့မ့ၢ်လိၣ်ဘၣ်တၢ်ဖံးတၢ်မၤ မ့ၢ်လိၣ်ဘၣ်ကျိၣ်ဖိစ့ဖိန့ၣ်နီၤ လဲၤထၢန့ၢ်လီၤတဲဝဲ အိ မ့ၢ်ဧါခွါ မ့မ့ၢ်ဒ်န့ၣ်သးကလဲၤတဂၤယ့ၣ် မ့မ့ၢ်ဒ်န့ၣ်ဒီး နမ့ၢ်လဲၤလဲၤနီၤ သနာ်က့ခဲမုၢ်ဆ့ၣ်ဒုးကစးထီၣ်လီၤ ကဲ မ့မ့ၢ်ဒ်န့ၣ်နီၤ နကမၣ်လီၤပိာ်ထွဲတၢ်တမံၤမံၤဒံးဧါ သးကက့ၤထီၣ်လၢနူၢ်ထီၣ်ပြးသးလီၤတဲဝဲ အိ မ့မ့ၢ်ဒ်န့ၣ်လီၤတူၢ်လီၤဆီတအိၣ်နီတမံၤဘၣ် မ့ၢ်ယ့ၣ် နသုက့ၤသ့လံနၤ ဖိၣ်ဃဲဖးလၢာ်န့ၣ် တဘျီညါအိၣ်ဝဲတဝီဖျၢၣ်န့ၣ်အပူၤန့ၣ်နီၤ ဖဲစီၤပၤပၢက့ၤဒၣ်စီၤပၤဖိတဝ့ၢ်န့ၣ်တဲဝဲ ဖိၣ်ဃဲဖးလၢာ်န့ၣ် သူၣ်ခုသးခုနီၤ စီၤပၤဟ့ၣ်လီၤဒီးတၢ်ဖံးတၢ်မၤတဲဝဲနီၤ တဘျီညါအံၤဒီး အီၣ်ဘၣ်ဝံၣ်ဝံၣ်မံအါမုာ်မုာ်လီၤဒီး ဂံၢ်ဘါဟဲပှ့ၤထီၣ်လံနၤ ကယီကယီ ခဲလီၤဒီးတၢ်တနံၤတဲကျၢၤဘၣ်က့ၤဝဲဖုန့ၣ် ကဲဖုဧၢ သးကွၢ်နၤဒုးဘၣ်ဒီး နအိၣ်ဆူၣ်လီၤကယီကယီလံနီၤ တၢ်ကီတၢ်ခဲဒုးဘၣ်သ့ၣ်သ့ၣ်တအိၣ်ဒ်သိးလၢညါလၢၤဘၣ်နၤဖု သးကလဲၤထၢလၢၢ်ဒီးနီၤ သးကလဲၤဖံးသးကလဲၤမၤဝဲဒ်ဖုဧၢ မ့ၢ်န့ၢ်ကျိၣ်န့ၢ်စ့ဒီးကစူးကွၢ်ကယီကယီနၤ ဒ်သိးတဲလီၤဖုလံ သနာ်က့ဒီးဖုဒီးကဘၣ်စံးဘျုးစံးဖှိၣ်နၤတမံၤယ့ၤ ဘၣ်မနုၤဃိလဲၣ် စးထီၣ်ဖဲနဟဲအိၣ်ဒီးဖုအံၤနီၤ ဖုဒီးဂံၢ်ဘါဟဲအိၣ်ထီၣ်လံ နတၢ်ဖံးတၢ်မၤလၢဖုမၤတ့ၢ်သ့ၣ်တဖၣ် ဖုမၤတကဲဘၣ်န့ၣ်နီၤ နဟံးထီၣ်ဖီၣ်ထီၣ်မူဒါခဲလၢာ် ဖုကဘၣ်စံးဘျုးစံးဖှိၣ်နၤဖးဒိၣ်ညါဖုလံဧၢ သနာ်က့တဘျီညါဒုးနီၤ ဖုဟူးဂဲၤကဲထီၣ်ကယီကယီလံ ကွၢ်လၢနကလဲၤနီၤ သနာ်က့န့ၣ် နကဘၣ်အိၣ်ဒီးဖုလီၤ ဖုလံဧၢ သးပ့ၤနီၣ်ဖုတဂ့ၤတဲဝဲ အလါဖု တသးပ့ၤနီၣ်နၤဘၣ်နီၤ သးအိၣ်ဒီးနၤလီၤတဲဝဲ ခဲန့ၣ်ဘျီန့ၣ် ဖိၣ်ဃဲဖးလၢာ်န့ၣ်နီၤ လဲၤပူၤကွံာ်သးတနံၤတဲဝဲ တုၤလၢမုၢ်ဆ့ၣ်ဝါထီၣ်ဂီၤဂီၤလီၤန့ၣ်နီၤ ဒ်သိးစီၤပၤပျဲၢ်စီၤပၤဘီၣ်သ့ၣ်တဖၣ်တဲထီၣ်ဝဲန့ၣ် ဖိၣ်ဃဲဖးလၢာ်န့ၣ်လဲၤနၤ လဲၤလဲၤလဲၤနၤ ပှၤကွၢ်ကၠိဝဲတဘိဒ်အံၤန့ၣ်နီၤ ထံၣ်ဝဲလၢစီၤပၤဖိတဝ့ၢ်ဒီးနူၢ်ထီၣ်ပြးသးန့ၣ်နီၤ မုၢ်လံၤမုၢ်ပှၢ်ဖုလံၤဖုပှၢ်ဒုးဒီဒူၣ်လီၤ ဘၣ်မနုၤဃိလဲၣ် ကလဲၤပာ်လီၤသးလၢကလဲၤထၢဝဲလၢၢ်မ့ၢ်နီၤ ခဲန့ၣ်ဘျီန့ၣ်တဲဝဲနီၤ ပှၤဖိၣ်ဃဲန့ၣ်လဲၤလၢပှၢ်ဝဲကျါယ့ၣ်နီၤ သနာ်က့တမၤတဘၣ်ဘၣ်နၤ လဲၤဂ့ၤသးဖဲန့ၣ်ဃဲနီၤ ပှၤတကၠိဖိစီၤပၤဘျဲၣ်စီၤပၤဘီၣ်မိၢ်ကၠံမၤယၤသုးမုၢ်သံၣ်ဘိသ့ၣ်တဖၣ်န့ၣ် တဲထီၣ်ဝဲဒ်လဲၣ်န့ၣ် ကဲ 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 ခဲအံၤန့ၣ်နီၤ လဲၤဃုထၢလၢၢ်န့ၢ်လံ သနာ်က့န့ၣ်နီၤ လၢၢ်ဂ့ၤကိးဖျၢၣ်ဒဲးနီၤ တၢ်ထူးတၢ်တီၤကျိၣ်ဖိစ့ဖိသုမ့ၢ်ထံၣ်န့ၣ် ထူညၣ်စ့ညၣ်သ့ၣ်တဖၣ်န့ၣ် ကဘၣ်က့ၤဆါလီၤ က့ၤကၠီလၢသုဟံၣ်သုဃီတန့ၢ်ဘၣ်အီၤ မ့ၢ်က့ၤကၠီဘၣ်လၢဟံၣ်လၢၢ်ဃီမ့ၢ်သ့ၣ်ညါတဂၤဂၤန့ၣ်နီၤ စီၤပၤကဟံးဝဲအရ့တုၤလီၤတီၤလီၤလီၤ မၤန့ၢ်ဧါနၤ ပှၢ်မၤန့ၢ်နီၤ ပှၤဒူဖိတဝီဖိသ့ၣ်တဖၣ်တုၤလၢမၤန့ၢ်ဝဲလီၤန့ၣ်နီၤ ပှၤစီၤပၤပျဲၢ်န့ၣ်နၤ ပျၢ်လီၤဘျီန့ၣ် လဲၤလီၤထံကျိန့ၣ်တဲဝဲ ဖိၣ်ဃဲဖးလၢာ်န့ၣ်နၤ မၤတဘၣ်ဘၣ်နီၤ ပိာ်ထီၣ်ဝဲပှၤဒူဖိတဝီဖိခံယဲၢ်လီၤတဲဝဲ လဲၤလီၤတုၤဝဲဒၣ်လၢ ထံကျိတဘိန့ၣ်ကပၤလီၤန့ၣ်နီၤ စးထီၣ်ထၢလၢၢ်လံနၤ ဟးဃုဝဲလၢၢ်ဂ့ၤလၢၢ်ဝါန့ၣ်နီၤ ဘြၣ်မၠါကၠီၣ်စ့ဧါ မ့ၢ်ထူဧါ မ့ၢ်စ့ဧါနၤနီၤ ပှၤဃုဝဲဒၣ် ပကတဲမးပှဲၤပှၤဃုသ့ဝဲထံနီၤ ဖိၣ်ဃဲဖးလၢာ်န့ၣ်ဃုဒၣ်တနံၤဘၣ်တနံၤ တသီဘၣ်တသီနၤ ပှၤဃုတဃုလဲၤလိၤတဲဝဲ သနာ်က့န့ၣ်တဘၣ်ဘၣ်ခဲထံၣ်ယၤတဘၣ်လဲၣ်ဒၣ်အံၤ ပှၤမၤတဘၣ်ဝဲန့ၣ် အနံၤအသီအါလီၤန့ၣ် အဖိၣ်ဃဲဖးလၢာ်န့ၣ် တၢ်ဘူၣ်တၢ်ကၢ်ဂ့ၤဒီး တဲဝဲနီၤ ဖဲဆ့ၣ်နီၤအိၣ်ဘှံးမုၢ်ဆါခီအဆၢကတီၢ်န့ၣ် တဲဝဲ ကွၢ်ကၠိဝဲလၢအယံၤန့ၣ်နီၤ တၢ်ဆဲးကပြုၢ်ဘၣ်မဲာ်သၣ်မၤသးလါဂီၤသူဘီ တဲဝဲ အံၤဟံးနၤ ဒုးကၢ်လီၤခီလီၤ တၢ်ခဲဆဲးကပြုၢ်ဘၢဘၢအံၤနၤ ဖိၣ်ဃဲဖးလၢာ်န့ၣ် ကလဲၤကွၢ်ကွၢ်တဘျီနီၤ သနာ်က့ဒုးကွၢ်ဝဲပှၤဒူဖိတဝီဖိသ့ၣ်တဖၣ် ဟးဃုထၢဝဲလၢကစၢ်ကျိၤကစၢ်ကျါလီၤမးနီၤ. ဖိၣ်ဃဲဖးလၢာ်န့ၣ် လဲၤဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ်နၤ ဖိၣ်ဃဲဖးလၢာ်န့ၣ် ကွၢ်လီၤဒ်န့ၣ် ပှၤထံၣ်ဝဲလၢာ်လၢာ်နၤဧၢ တပရံဘၣ်တဲဝဲ ကအိၣ်ညါလၢယဲၢ်ကံလိညါသုနီၤ ပှၤဘၣ်တကၠီၤပုၢ်ပုၢ်နၤ ပှၢ်လၢာ်လၢာ်န့ၣ် ဖိၣ်ဃဲကွၢ်ဝဲကယီကယီကယီနီၤ ကွၢ်ထံကွၢ်ဆးဝဲမူနီၢ်နီၢ်န့ၣ်တဲဝဲ ပှၢ်တၢ်ယီၢ်အိၣ်မးမျိုးမျိုးလီၤတဲဝဲ လၢာ်ဂ့ၤဆံးဆံးနီၤ. ပှၢ်ဖိၣ်ဃဲန့ၣ် ကနၣ်ဝဲတၢ်ဝဲဒုး ဘၣ်ကြီဒုး တၢ်ဒီးထံတၢ်ဒီးကီၢ်ဒီးတကီၢ်ညါတဲတဘၣ်မးနၤ. ဖိၣ်ဃဲဖးလၢာ်န့ၣ် ဆူလီၤဖဲထၢၣ်ပူၤဃဲ ဒီးဒုးသ့ၣ်ညါညီနီတဂၤဘၣ်နီၤ ကးဘံၣ်ကးဘၢမုၢ်နီၢ်နီၢ်နၤ. ပှၢ်ခဲလီၤဒီး ကၠိဟဲက့ၤလၢပှၤကျါန့ၣ် ဖိၣ်ဃဲန့ၣ် ဟးဃုဝဲနီၤ စီၤပၤပျဲၢ်စီၤပၤဘီၣ်လူၤကွၢ်ဝဲသ့ၣ်တဖၣ်န့ၣ် တထံၣ်ဝဲဖိၣ်ဃဲဆူလီၤလၢာ်လၢာ်န့ၣ်ဘၣ် တပာ်သူၣ်ပာ်သးဒီးယဲၢ်ဘၣ်တဲဝဲ. ပှၢ်ဒုးလၢမုၢ်ဟါလီၤဒီး နၤက့ၤဆါလၢာ် ယၤက့ၤဆါလၢာ်နီၤ ဖိၣ်ဃဲန့ၣ် ခီဖျိလၢဃုဝဲလၢာ်တဘၣ်လီၤဒီးမၤတဘၣ်အီၤနီၤ က့ၤက့ၤဝဲလၢအဟံၣ်လီၤတဲဝဲ. ဖိၣ်ဃဲန့ၣ်လၢမုၢ်နၤခီန့ၣ် က့ၤတုၤဝဲအဟံၣ်အဆၢကတီၢ်န့ၣ်နီၤ ပှၢ်မ့ၢ်ဘၣ်တဲလၢဖုန့ၣ်တဲဝဲ တတဲပျးဝဲဖုက့ဘၣ်ဒီးနီၤ လီၤဘှံးလီၤတီၤဒီးကဘၣ်ဖီတံၤအီၣ်ဂုာ်ဖုက့တဲဝဲ. အီၣ်မ့ၤအီထံလီၤမံၤနၤ ပှၢ်မံက့ၤထၢၣ်တုၤလၢမုၢ်ဝါလီၤန့ၣ်နၤ ဖိၣ်ဃဲကွၢ်လီၤအုးယလီၤ မ့ၤဒီးဆိသးက့ၤထၢၣ်ဖီမ့ၤဒီး မ့ၤမံလံတဲဝဲ. သနာ်က့ကွၢ်လီၤဝဲန့ၣ်မ့ၤသ့ၣ်တဖၣ်န့ၣ်နၤတဲဝဲ လီၤဂာ်ဒ်သိးပကတဲမးဘုသးတမ့ၢ်ဖဲ ဖိၣ်ဃဲဖီညီနုၢ်ဘၣ်နီၤ ပှၢ်ဘံၣ်နၢမူနၢဃ့နၤတဲဝဲ. ကွၢ်က့ၤလၢ တပၢၤဃၣ်ဃၢၤန့ၣ်နၤ ထံၣ်ဝဲတပၢၤလီၤဆီဖျၢၣ်ယံၤဖျၢၣ်တဲဝဲ ပှၢ်တပၢၤသ့ၣ်တဖၣ်န့ၣ်ဂ့ၤမးတဲဝဲ. အုၣ်ထီၣ်ကွၢ်ဝဲန့ၣ်နၤ ပှၢ် ကသူဟီၣ်ဘီၣ်သ့ၣ်တဖၣ်န့ၣ် နၢမူဝဲတပှၢ်တၢၢ်န့ၣ် သူၣ်ကၢ်သးဘဲနၤတဲဝဲ. ပှၢ်ဖိၣ်ဃဲဖးလၢာ်န့ၣ်နၤ ဆိကမိၣ်သးဖုဒုးဖီတၢ်တမ့ၢ်ဝဲလဲၣ် ကျဲကိးဝဲဖုန့ၣ်နၤ ဖုဖု ဖုဖုနၤ ဖိၣ်ဃဲဖးလၢာ်န့ၣ် ကိးဝဲခံထံၣ်သၢထံၣ်လီၤန့ၣ်တၢ် ပှၢ်က့ၤလီၤဖုန့ၣ် တဲထီၣ်ဘၣ်မတၤလဲၣ်ဖုလံ. ပှၢ်တမ့ၢ်ဘၣ်အံၤဖုတဲဝဲ ဒီးနဂ့ၤထၢၣ်ဖီတၢ်ဂီၤလဲၣ် နဖီတၢ်ခဲအံၤဒီး မ့ၢ်နၢမူနၢဆှီကလဲၣ်ဖု ဘၣ်ဒီးကဖးဝံၤနၤ. ဒီးဖဲလဲၣ် ဖုဖီတၢ်ဖုလံ ဖုတဖီတၢ်နီတထံၣ်ဘၣ်တဲဝဲ. ဒီးတမ့ၢ်ဘၣ်အံၤဖု နတဖီဒီးမုၢ်ဂၤဖီလဲၣ် အိၣ်ခံဂၤဒီး အတဲဘၣ်နၤ ပှၢ်ဖုဒီးမၤတဘၣ်ဘၣ်နၤဧၢ နၢ်ဟူထီၣ်ဝဲဖိၣ်ဃဲဖးလၢာ်တဲယလီၤနၤ. ခဲလီၤဒီးဖုသးပှၢ်လဲၤကွၢ်ဝဲဃဲ ကွၢ်လီၤဝဲန့ၣ်နၤ ပှၢ်ကသူဟီၣ်ဘီၣ်မ့ၤဖိထံဖိသ့ၣ်တဖၣ်န့ၣ်နၤ ပှၢ်လီၤတူၢ်လီၤဆီဖးဒိၣ်နၤဝဲ. ကးထီၣ်ဖိၣ်ဃဲဒီး ဖိၣ်ဃဲတဖီဘၣ်, ဖိၣ်ဃဲန့ၣ်ကးထီၣ်ဝဲဖုဒီး ဖုတဖီဘၣ်နီၤ. က့ မ့မ့ၢ်ဒ်န့ၣ် နၤဖီယၤဖီဘၣ်နၤ အီၣ်တဘူၣ်ဘၣ်ဂ့ၤ ပှၤဘူၣ်သံပှၤတဲတဘၣ်ဘၣ်နၤ, လူက့ၤဝဲကျါ တဲဝဲ. လူက့ၤဝဲကျါလီၤန့ၣ် တအီၣ်ဘၣ်ဒိၣ်ထီၣ်က့ၤလၢသီဒီးတဲဝဲ မၤတဘၣ်ဘၣ်နီၤ, သနာ်က့ဒီးဘၣ်ယိၣ်ဘၣ်ဘှီလီၤက့ၤ. ခဲန့ၣ်နၤ တဲဝဲတနံၤဘၣ်တနံၤ တသီဘၣ်တသီလီၤန့ၣ် တဲဝဲ, ပှၤ တၢ်အီၣ်တၢ်အီဂီၤခီမ့ၢ်ဂ့ၤနီၤ မုၢ်ဟါလီၤမ့ၢ်ဂ့ၤ ကတီၤပာ်သးလီၤတဲဝဲ, လီၤဂာ်တဖီဘၣ်နီၤ. ဖိၣ်ဃဲန့ၣ် ကနၣ်ဝဲလီၤတူၢ်လီၤဆီနီၤ, တၢ်နံၤန့ၣ်တဲထီၣ်ဝဲဖုန့ၣ်နၤ, ပှၢ်ဖုဧၢ တၢ်လီၤတူၢ်လီၤဆီရၤမး သနာ်က့ဒီး အီၣ်ဘူးလီၤသုဖု ဆိကမိၣ်ဒုးမ့ၢ်ဘၣ်လဲၣ် ဒီးလူက့ၤဒီးအိၣ်လီၢ်လီၢ်, လူက့ၤဒီးတနံၤတနံၤဒီးအိၣ်လီၢ်လီၢ်နၤ, အီၣ်ပၠးဝဲဒ်အဖုတဲဝဲ. ပှၢ်ဒီပုၢ်လံၤညါန့ၣ်နၤ မၤသးတဲလိာ်သးဘၣ်နၢ်ဘၣ်နၢ်လီၤန့ၣ်နၤ အီၣ်လီၤတဲဝဲ. ပှၢ်အီၣ်ဝဲတမီမီန့ၣ် တဲဝဲဝံၣ်တပှၢ်န့ၣ် တဲဝဲတၢ်အီၣ်ယၤဒုးတအီၣ်ဘၣ်နီတဘျီဘၣ်နၤ. ဖိၣ်ဃဲဖးလၢာ်န့ၣ်နၤ အီၣ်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 နၤ ပှၢ်ဒီပုၢ်လံၤညါန့ၣ် အီၣ်ဒ်န့ၣ်ပျီနၤတဲဝဲ. ပှၢ်သဲဃၢၤတပၢၤနီၣ်ဒူလီၤန့ၣ် ကျၢၢ်လီၤဝဲတဖျၢၣ်တဖျၢၣ်ဖျၢၣ်နီၤ, လၢတၢ်ဖံးတၢ်မၤအိၣ်န့ၣ်ဖျိး အဖုဒုးဟးကွၢ်ဒီးကျီၢ်မိၢ်ဃဲၤခံဒုန့ၣ်တဲဝဲ, ကျီၢ်ဖါဃဲၤခံဒုန့ၣ် ပှၢ်ဘူးထီၣ်လၢမုၢ်ကဘၣ်လီၤနီၤ, ထိလီၤခိၣ်ဟးက့ၤလၢတဟံၣ်လီၤန့ၣ်ဒီး ထံၣ်ဝဲလၢဖၣ်ကပူၤန့ၣ် တဲဝဲဒၣ်မ့ၣ်အူခုၣ်နီၤ, မ့ၣ်အူခုၣ်ဒီးက့ၤထီၣ်တုၤဝဲဟံၣ်ပူၤဒီးကွၢ်လီၤဒီး ကသူဟီၣ်ဘီၣ်မတၤမံၤဒုးအိၣ်မူနီၢ်နၤတဲဝဲ. ပှၢ်ဖိၣ်ဃဲန့ၣ်ထံၣ်ယၤတဘၣ်ဘၣ်နီၤ, တၢ်ခါအံၤထံၣ်ယၤတဘၣ်လဲၣ်နၤ, ပှၤမၤထီၣ်ဝဲခိးကွၢ်ဟုၣ်ဝဲဒ် မ့ၢ်မုၢ်ဂၤဟဲဖီမ့ၤဖီဟံၣ်လၢဟံၣ်ပူၤတဂၤလဲၣ်နၤ. ဖိၣ်ဃဲန့ၣ်တၢ်နံၤန့ၣ် အီၣ်မ့ၤအီထံဘျီန့ၣ်နီၤ, ဖိၣ်ဃဲန့ၣ်နၤ မံမံနီၢ်သးလၢဖီဖီမုၢ်န့ၣ်တဲဝဲ. ဖဲဖိၣ်ဃဲနီၢ်နီၢ်သးဖီဖီမုၢ်အဆၢကတီၢ်န့ၣ်နီၤ, အိၣ်ခိးကွၢ်ဟုၣ်ဝဲဒ်နီၤ, မ့ၢ်မုၢ်တဂၤဟဲဖီမ့ၤတဂၤလဲၣ်နၤ. ဖိၣ်ဃဲန့ၣ်အိၣ်ခိး အိၣ်ခိးအိၣ်ခိးနၤ ပှၢ်ဖဲလူၤဆ့မၤဆ့အဆၢကတီၢ်န့ၣ်တဲဝဲ, ပှၢ်ဖိၣ်ဃဲကွၢ်ဝဲဒၣ်လၢထၢၣ်လၢန့ၣ်အပူၤန့ၣ်တဲဝဲ, ပှၢ်ကပီၤကပြုၢ်ထီၣ်ဝဲဒ်န့ၣ် ဂီၤဂီၤလါလါဘီဘီဟ့တဲဝဲ. ပှၢ်ဟဲထီၣ်လၢ ပိာ်မုၣ်ဖိတဂၤနီၤ, ပှၢ်တၢ်ပိာ်မုၣ်တဂၤန့ၣ် ဒိတၢ်ဂ့ၤသံဝါသံနၤတဲဝဲ. ဒီးကၢ်လီၤဃီလီၤပှၤတဂၤအံၤ ဒိၣ်တၢ်ဂ့ၤသံဝါသံတဘၢဘၢအံၤ ထံၣ်ဘၣ်နီတမံၤဘၣ် ထံၣ်ဘၣ်နီတဘျီဘၣ်မးနီၤ. ဖိၣ်ဃဲဖါလၢၢ်န့ၣ် ကိးပူၤအီၣ်ယ့ၢ်လီၤနၤ ကွၢ်ထံကွၢ်ဆးဝဲတၢ်မုၣ်တဂၤန့ၣ် တဲဝဲတၢ်ဒိၣ်တၢ်ဂ့ၤတလၢ ဖဲဖိၣ်ဃဲဖါလၢၢ်ကွၢ်ထံကွၢ်ဆးဝဲမးနီၤ အဝဲလၢၢ်မုၣ်တဂၤန့ၣ် ဆၢကတီၢ်န့ၣ်နီၤ ဖိၣ်ဃဲအိၣ်လၢသးပူၤနီၤ ကလဲၤသံကွၢ်သံဒီကွၢ်ထံၣ် ပှၤတဂၤဟဲထီၣ်လၢလၢၢ်ပူၤန့ၣ် မ့ၢ်ဝဲပကတဲမးနီၤ ပှၤဂ့ၤဝါဝါ မ့တမ့ၢ်ယၤမ့ၢ်ပှၤအၢပှၤသီနၤ. ဖိၣ်ဃဲန့ၣ် ပဲာ်ထံနီၤဖးဝဲန့ၣ် ဆိကမိၣ်ဝဲကဘၣ်မ့ၢ်ပှၤဂ့ၤလီၤနီၤ ဘၣ်မနုၤဃိလဲၣ် တၢ်ဖီတံၤအီၣ်ဂုၤပှၤမုၢ်မုၢ်နီၢ်နီၢ်ဒီး ဖိၣ်ဃဲန့ၣ်လဲၤဝဲဘူးဒီး ဘူးဒီးဘူးဒီးန့ၣ်နီၤ ဖိၣ်ဃဲန့ၣ်ကွၢ်လီၤဝဲန့ၣ်နၤ ဒီးလီၢ်ဒ့မုၢ်တဲဝဲဂီၤန့ၣ်နၤ ပှၤလၢထံၣ်ထီၣ်ဖိၣ်ဃဲဘျီန့ၣ် တဲဝဲတဖိဝဲဒၣ်လၢဖိၣ်ဃဲထၢၣ်ပူၤအိၣ်ဒီးလၢၢ်လၢၢ်န့ၣ်နီၤ ကက့ၤဝၢ်လီၤက့ၤဝဲလၢအထၢၣ်ပူၤန့ၣ် လၢၢ်လၢၢ်န့ၣ်ပူၤန့ၣ် လၢကက့ၤဝၢ်လီၤလၢၢ်လၢၢ်န့ၣ်ပူၤနီၤန့ၣ်နၤ ဖိၣ်ဃဲန့ၣ်ဖဲထၢၣ်ဝဲယုၢ်န့ၣ်နၤ ကဲလီၤခီလံ ဒ့မုၢ်တဲဝဲ နမ့ၢ်ပှၤကူပှၤကညီဒီး နက့ၤဝၢ်လီၤက့ၤလၢလၢၢ်ပူၤဒီးဘၣ်မတၤလဲၣ်. ဒီးသနာ်က့ဒီးနကဖီတၢ်န့ၣ် ဖီဟီကၠီနဘၣ်တံာ်တာ်လၢၤဘၣ်နီၤ. ပှၤဒီးဝဲတတဲတၢ်ဖိၣ်ဃဲဘၣ်နီၤ ဖိၣ်ဃဲဖဲထုးလဲၤလိာ်နၤ ပှၤ ဖဲဟံၣ်ပူၤန့ၣ် သီၣ်မးကျိၤကျိၤကျးလီၤန့ၣ်နၤ ပှၤကၠိဝဲဂံၢ်ဆူၣ်ယဲၢ်တၢ်မုၣ်ဂၤန့ၣ် ပှၤဖိၣ်ဃဲန့ၣ်သ့ၣ်ညါဝဲလံ ဝဲဒုးလၢၢ်လၢၢ်ဒုး ကဘၣ်မ့ၢ်တၢ်ပိာ်မုၣ်ဂၤလီၤနီၤ. ခဲန့ၣ်ဖိၣ်ဃဲန့ၣ်ကိးက့ၤထၢၣ်ဝဲဖုနီၤ ဟၢဖု ဟၢဖု ဟၢဖုနၤဧၢနၤ ပှၤက့ၤထၢၣ်က့ၤထၢၣ်က့ၤထၢၣ်နၤ ပှၤကၠိဖိၣ်ဃဲဖုန့ၣ်ဂ့ၤထၢၣ်နၤ ပျၢၤဘၣ်ယုၢ်မနုၤလဲၣ်ဖုလံ သီၣ်မးကျိၤကျိၤကျးကျးနၤသုတၢ်အံၤ ပှၤဖုသးပှၢ်တဂၤန့ၣ် ကွၢ်က့ၤဝဲဖိၣ်ဃဲန့ၣ် ဖီၣ်တံၢ်ဝဲတၢ်မုၣ်တဂၤတဲဝဲ ဒီးဘျီဖုလံတဲဝဲ ဒီးနဖီၣ်တံၢ်ဃာ်လၢပှၤပိာ်မုၣ်ပှၤပိာ်မၢၤလီၤယဲလဲၣ်. ပှၤတမ့ၢ်ဘၣ်ဖုဧၢတဲဝဲ သးထၢၣ်လၢန့ၣ် အိၣ်ဒီးလၢၢ်လၢၢ်တဲဝဲ ဘံတံၢ်ဃာ်အခိၣ်န့ၣ်နၤ ဘံတံၢ်ဃာ်အခိၣ်မ့ၢ်ချ့နၤ ပှၤဖုသးပှၢ်န့ၣ် ခိၣ်နူာ်ချ့လီၤယံၤနီၤ ပှၤလဲၤတဖိဝဲထၢၣ်လၢန့ၣ်နၤဧၢတဲဝဲ ဘံတံၢ်ဃာ်ဝဲလၢၢ်န့ၣ် မူးမူးနီၢ်နီၢ်လီၤနၤ ပှၤ က့ၤလၢဖိၣ်ဃဲန့ၣ် ပျၢ်က့ၤဝဲတၢ်ပိာ်မုၣ်ဂၤန့ၣ်နီၤ တၢ်ပိာ်မုၣ်ဂၤက့ၤဝၢ်လၢလၢၢ်ပူၤဆၢကတီၢ်န့ၣ် ဝၢ်လီၤတန့ၢ်လၢၤဘၣ်နီၤ ဃဲလီၤဝဲထၢၣ်လံနၤ လၢဃဲလီၤထၢၣ်လီၤန့ၣ် ပှၤဖိၣ်ဃဲလူၤပျ့ၤဝဲထၢၣ်လီၤန့ၣ် ဖိၣ်ဃဲလူၤပျ့ၤဝဲထၢၣ်လီၤန့ၣ်နီၤ ဖိၣ်ဃဲန့ၣ်နၤ တဲဝဲဟ့ၣ်လီၤထၢၣ်လီၤဘၣ် လူၤဂၢၢ်န့ၢ်ဝဲဖိၣ်ဃဲစုလိၤလဲၤလိၤလၢၢ်လၢၢ်တဲဝဲ ဖိၣ်ဃဲန့ၣ်တဲထီၣ်ဝဲနီၤ ဒ့မုၣ်ဧၢ မၤယဲၢ်တဂ့ၤနီၤ သနာ်က့အိၣ်ဒီးပဖုခံဂၤလီၤဒီး နမ့ၢ်ဟဲအိၣ်ဒီးပှၤဒီးအိၣ်ကွၢ်ယၤနီၤ တလိၣ်မၤ မၤဒ်သိး မၤနၢ်ပၢၢ်ပှၤဒီး မၤဖျါထီၣ်တၢ်သ့တၢ်ဘၣ်ဒံးတဂ့ၤနီၤ ပလီၤကမၢကမၣ်ဒိၣ်မး ခဲန့ၣ်ဘျီန့ၣ်နၤ တၢ်ပိာ်မုၣ်ဂၤန့ၣ်နီၤ တုၤလၢဝဲလူၤဂၢၢ်ဝဲထၢၣ်လၢဖိၣ်ဃဲစုပူၤတန့ၢ်လီၤန့ၣ်နီၤ မၤတဘၣ်ဘၣ် တဲဝဲဆ့ၣ်နီၤဝဲန့ၣ် တတဲဒီးဖိၣ်ဃဲဘၣ်နၤတဲဝဲ ဖိၣ်ဃဲန့ၣ် ကးကဒံ ကးကဒါနၤ တဲဒၣ်ဖိၣ်ဃဲဘၣ်နီၤ ပှၤဖုသးပှၢ်န့ၣ်နၤဧၢ ကနၣ်ဝဲတၢ်ပိာ်မုၣ်ဂၤ တထံၣ်ဘၣ်နီတဘျီဘၣ် ဒိၣ်တၢ်ဂ့ၤမးနီၤ ဖုသးပှၢ်န့ၣ် ဟဲဝဲဘူးဒီး ဘူးဒီးဘူးဒီးန့ၣ်နၤ ပှၤသံကွၢ်သံဒိးဝဲနီၤ ကဲဖုလံၤမုၣ်ဧၢ နတၢ်အံၤဒီးမ့ၢ်ဘၣ်ယုၢ်မတၤလဲၣ် နအိၣ်ညီလၢလၢၢ်လၢၢ်န့ၣ်ပူၤဒီး လၢၢ်လၢၢ်န့ၣ်ပူၤန့ၣ်ဆ့လီၤနီၤ သနာ်က့လၢၢ်လၢၢ်န့ၣ် လဲၤအိၣ်လၢကိးပူၤဒီးတယၤတဘၣ်လဲၣ်နၤ သနာ်က့လၢၢ်လၢၢ်ဒီးမ့ၢ်ဝဲလၢၢ်ဂ့ၤလၢၢ်ဝါမးနီၤ ပသ့ၣ်ညါလီၤ သနာ်က့န့ၣ်လဲၤအိၣ်လၢကိးပူၤဒီးတယၤတဘၣ်လဲၣ်နီၤ တတဲဆၢတၢ်ဒီးဖုသးပှၢ်န့ၣ်ဘၣ်နၤ ပှၤဒီး ဖိၣ်ဃဲကးဒီးတဲဆၢဒီးဖိၣ်ဃဲဘၣ် တဲဝဲ ဖုသးပှၢ်ကးဒီးတဲဆၢဒီးဖုသးပှၢ်ယဲၢ်ဘၣ်နၤ ဖိၣ်ဃဲတဲထီၣ်ဝဲကဲ ကးနၤဒီးတဲဆၢထီၣ်ဝဲဒုးကကွံာ်လီၤလၢဖျၢၣ်လၢမ့ၣ်အူပူၤလီၤနီၤ အ့ ကၠီဧၢ မၤယဲၢ်တဂ့ၤ တဲဝဲ နမ့ၢ်ကွံာ်လၢဖျၢၣ်လၢမ့ၣ်အူပူၤဒုးယၤဒုးနီၤ ယသးသဲၣ်ဖးယကသံလီၤ တဲဝဲ ကဲ မ့မ့ၢ်ဒ်န့ၣ်နီၤ နကဘၣ်အိၣ်ဒီးပှၤ အိၣ်ဒီးပှၤမ့ၢ်မုာ်န့ၣ်နီၤ သနာ်က့လၢၢ်လၢၢ်န့ၣ် တလိၣ်က့ၤအိၣ်လီၤကိးပူၤလၢၤဘၣ်နီၤ ခဲန့ၣ်ဘျီန့ၣ် တဲဝဲနီၤ ပှၤဝဲအၢၣ်လီၤအၢၣ်လီၤဖိၣ်ဃဲလံ တဲဝဲ အၢၣ်လီၤအီလီၤဝဲလၢ တက့ၤအိၣ်လီၤလၢၢ်လၢၢ်န့ၣ်အပူၤလၢၤဘၣ်နီၤ အၢၣ်လီၤအီလီၤဖိၣ်ဃဲယဲလီၤန့ၣ် တဲဝဲနၤ အိၣ်က့ၤအီၤဖဲနီၤ ပှၤအိၣ်က့ၤဖဲလီၤန့ၣ် ဖိၣ်ဃဲသးခုယံၤ ဘၣ်စၢၤထီၣ်တၢ်ဖးဒိၣ်ညါတဲဝဲ ဖီမ့ၤဖီထံနီၤ ပှၤဒၢထံဒၢနိမၤအီၣ်သ့ၣ်မုၢ်ဃိဝၣ်နၤ ပှၤဒ်သိးပှၤမၤအသိးန့ၣ်နီၤ ပှၤတၢ်ပိာ်မုၣ်ဂၤမၤမူးမူးနီၢ်နီၢ်လီၤနီၤ ပမ့ၢ်ကိးဒီးကိးလၢဖိၣ်ဃဲဖးလၢၢ် တၢ်ပိာ်မုၣ်ဂၤသ့ၣ်ဘၣ်ကိးလၢနီၢ်မုၢ်လၢၢ်ယဲလီၤမးနီၤ နီၢ်မုၢ်လၢၢ်န့ၣ် တဲဝဲဒၣ် ပှၤခုမးနီၤ အိၣ်ဝဲဟံၣ်အိၣ်ဝဲဃီန့ၣ်တဲဝဲ ဖိၣ်ဃဲဒီးအဖုန့ၣ်နၤ မၤအါထီၣ်ဝဲတၢ်လီၢ်တၢ်ကျဲသူၣ်အီၣ်ဖျးအီၣ်တဲဝဲ အိၣ်ဝဲတနံၤဘၣ်တနံၤ တသီဘၣ်တသီလီၤန့ၣ်နၤ ပှၤစီၤပၤန့ၣ်နၤ မံမီၢ်ဘၣ်ဝဲနီၤ စီၤပၤမံမီၢ်ဘၣ်ဝဲဒ်လဲၣ်န့ၣ် တဲဝဲဒၣ်လၢမုၢ်နုာ်တပၤန့ၣ်နီၤ မံမီၢ်ဝဲတၢ်ပိာ်မုၣ်အိၣ်ဝဲတဂၤနီၤ တၢ်ပိာ်မုၣ်တဂၤန့ၣ် တဲဝဲ ကိးနံၤဒဲးကိးနံၤဒဲးတခုမးနီၤ ဖီအီၣ်တံၢ်အီၣ်တၢ်အိၣ်ဖဲဖၣ်ကပူၤန့ၣ်နၤ ဒိၣ်တၢ်ညါညၣ်ဘျ့ဝါနီၤ ပှၤဒိၣ်တၢ်တဂ့ၤတပှၢ်လီၤနီၤ စီၤပၤန့ၣ် စီၤပၤဖိတပၤန့ၣ် တုၤလၢမံမီၢ်ထီၣ်ဝဲယဲလီၤန့ၣ် တဲဝဲနီၤ ပှၤအိၣ်ဆိးဝဲတသ့လၢၤဘၣ်နီၤ ထံၣ်ဘၣ်ဝဲတၢ်မုၣ်ဂၤတၢ်မံမီၢ်ပူၤလီၤနီၤ သူၣ်အိၣ်သးအိၣ်ဝဲလီၤဒီး ထံသူၣ်ထံသးတန့ၢ်လၢၤနၤ ပှၤတဲပျးဝဲအဝံအမီၢ်လၢတၢ်မံမီၢ်နီၤ တဲပျးဝဲအမံအဝံအမီၢ်လၢတၢ်မံမီၢ်လီၤန့ၣ်နီၤ ဝံန့ၣ်ဒွးလီၤယဲလီၤ ဝံန့ၣ်အိၣ်စီၤပၤခီၣ်ထံးဒီးအိၣ်ဒီးကဘၣ်ဒွးတၢ်လီၤနီၤ ဝံန့ၣ်ဒွး အဒွး အဒွး ပှၤတဖံးအဝဲယံၤ တဲဝဲ ပှၤတမီၢ်ဘၣ်နီၤ ဝံဒွးဝံဒွးန့ၣ် အဆၢဖျါယါလဲၣ်နၤ ပှၤကၢ်စီၤပၤဧၢ နတၢ်မံမီၢ်အံၤတီမးနီၤ သနာ်က့လၢမုၢ်နုာ်တဘၣ်န့ၣ်နၤ လၢတဝီဃၢၤကျါဒၣ်လီၤနီၤ ဟံၣ်အိၣ်ဝဲတဖျၢၣ်တဲဝဲ ဟံၣ်တဖျၢၣ်န့ၣ်လီၤ တဲဝဲ သးတၢ်ဒွးထီၣ်န့ၣ် တဲဝဲ ဒ်သိးနမံမီၢ်န့ၣ် မ့ၢ်အတၢ်တခါဃီလီၤနီၤ တၢ်ပိာ်မုၣ်ဂၤအိၣ်ဖဲလီၤဒီး ခဲန့ၣ်ဘျီန့ၣ်နၤ စီၤပၤန့ၣ်တုၤလၢနၢ်ဟူအလီၢ်န့ၣ်နီၤ မၢလီၤဝဲသုးမုၢ်သံၣ်ဘိမိၢ်ကၠံမၤယၤပျဲၢ်လၢခိၣ်ခိၣ်သ့ၣ်တဖၣ်နီၤ မၢလီၤဝဲဒီးပျဲၢ်န့ၣ်လဲၤနီၤ ပျဲၢ်လဲၤစးလီၤန့ၣ် တဲဝဲ တၢ်ပိာ်မုၣ်ဂၤထံၣ်ဝဲလီၤနီၤ တၢ်ပိာ်မုၣ်ဂၤတုၤလၢအဝဲစီၤပၤပျဲၢ်ဘီၣ်ထံၣ်ထီၣ်ဝဲန့ၣ်နီၤ ပှၤသံကွၢ်သံဒိးထီၣ်ဝဲနီၤ ကဲဖျီၣ်ဖိဒိၣ်မုၣ်ဒ့မုၣ်နီၤ လိၤညါန့ၣ်မ့ၢ်နီၤ ခဲလီၤဒီးတၢ်ကွၢ်လီၤဝဲသ့ၣ်န့ၣ်တဲဝဲ တၢ်ကွၢ်လီၤဝဲသ့ၣ်န့ၣ် တၢ်ကွဲထီၣ်လၢဟံၣ်ပူၤမိၢ်မိၢ်နီၢ်နီၢ်လီၤတဲဝဲ ခဲလီၤန့ၣ် သံကွၢ်သံဒိးထီၣ်ဝဲ စီၤပၤပျဲၢ်န့ၣ်တဲဝဲ ကဲ တၢ်ဖိဒိၣ်မုၣ်ဧၢ ခဲဒုးစီၤပၤတၢ်ကလုၢ်လီၤလၢနီၤ ကဟဲထံၣ်နၤ သနာ်က့မ့ၢ်ထံၣ်နၤန့ၣ်နီၤ စီၤပၤတၢ်ကလုၢ်လီၤလၢ နကဘၣ်က့ၤထီၣ်နူၢ်ထီၣ်ပြးသးမ့ၢ်နီၤ စီၤပၤန့ၣ် အဲၣ်ဒိးထံၣ်နၤနီၤ သနာ်က့န့ၣ် အဝဲအဲၣ်ဒိးတဲသကိးတၢ်နၤမ့ၢ်နီၤ ခဲဒုးလိၣ်ဘၣ်နၤတဲဝဲ ပှၤတၢ်လၢတၢ်ပိာ်မုၣ်နီၢ်လၢၢ်မုၣ်တဂၤန့ၣ်နီၤ သ့ၣ်ညါဝဲလံ ဘၣ်မနုၤအဃိလဲၣ် တၢ်ဝဲဒုးကဘၣ်မ့ၢ်အဝဲစီၤပၤဒုး အဝဲတၢ်လီၤတူၢ်လီၤဆီလၢသူၣ်ကံၢ်သးလဲပူၤဒုးကအိၣ်မံၤမံၤလီၤနီၤ သနာ်က့ဒုးတဲထီၣ်က့ၤဝဲစီၤပၤပျဲၢ်ဘီၣ်န့ၣ်နီၤ သးက့ၤတသ့ဒံးဘၣ်တဲဝဲ သးကဘၣ်အိၣ်ခိးဝဲဒၣ်သးကၠီဒီးသးဖုန့ၣ်မ့ၢ်နီၤ သးကၠီဒီးသးဖုမ့ၢ်ဟဲက့ၤမးန့ၣ် ဘၣ်သ့ၣ်သ့ၣ်ဒီးကတၢၣ်ပီၣ်တၢၣ်ပီဝဲနီၤ မ့ၢ်ကအဲၣ် မ့ၢ်တအဲၣ်ဘၣ်ဒုးသးလဲၤထီၣ်တသ့နီၤယ့ၢ်ဘၣ်နီၤ ခဲန့ၣ်ဘျီန့ၣ်နၤ စီၤပၤပျဲၢ်န့ၣ်မၤတၢၢ်တၢၢ်ဘၣ်နၤ က့ၤထီၣ်ဝဲန့ၣ်တဲဝဲ က့ၤထီၣ်ဘျီန့ၣ်နၤ တဲကျၢၤမးဝဲစီၤပၤန့ၣ် တၢ်စီၤပၤဧၢ ပှၤတဂၤဒုးကိးဒုးတဟဲထီၣ်ဘၣ်နီၤ ကိးတန့ၢ်ဘၣ်မ့ၢ်နီၤ သနာ်က့န့ၣ် အိၣ်ဝဲဖဲန့ၣ်ဖဲန့ၣ် တဲပျးမုၢ်နီၢ်နီၢ်လီၤနီၤ အ့ဟ့နၤ ယကဲလၢစီၤလိၣ်စီၤပၤန့ၣ် ပၢထံအီၣ်ကီၢ်ဖဲတၢ်လီၢ်တကဝီၤအံၤနီၤ ယတၢ်ကလုၢ်လီၤတဘၢဘၢအံၤဒီး တဟဲဒုးသးကလဲၤသးကစၢ်ဒ်နၤ ပှၤတုၤလၢမုၢ်ဆ့ၣ်ဝါနံၤလီၤန့ၣ် စီၤပၤန့ၣ်လဲၤလီၤန့ၣ်ဒီး စီၤပၤလဲၤလီၤဘျီန့ၣ် လၢနီၢ်မုၢ်လၢၢ်န့ၣ်နီၤ တဲပျးဝဲအဖုဒီးဖိၣ်ဃဲဖးလၢၢ်န့ၣ် တဲပျးမုၢ်နီၢ်နီၢ်လီၤတဲဝဲ သနာ်က့တၢ်တနံၤန့ၣ်နီၤ ဒီဖုလံၤဂၤန့ၣ် တလဲၤဖံးလဲၤမၤဘၣ် တဲဝဲ အိၣ်ခိးကွၢ်ဝဲလီၤနီၤ မ့ၢ်စီၤပၤပျဲၢ်ဘီၣ်ကဟဲဧါ မ့တမ့ၢ်မ့ၢ်စီၤပၤကစၢ်ကဟဲဧါနီၤ အိၣ်ခိး အိၣ်ခိး အိၣ်ခိးနၤ ပှၤဒ်သိးအဝဲသ့ၣ်အိၣ်ခိးဝဲန့ၣ် တဲဝဲစီၤပၤန့ၣ်ပၢလီၤလံ နပှၤဒၢးထီၣ်ဒီးကသ့ၣ်ဒီးကဆီနၤ ဃံဃံလၤလၤဒီးပျဲၢ်တဘီၣ်ဒီဒူၣ်န့ၣ်တဲဝဲ လဲၤလီၤတၢ်အုးဝဲဖဲဟံၣ်လၢန့ၣ်နၤ ကဝီၤတ့ဃာ်လီၤန့ၣ် စီၤပၤန့ၣ်စံၣ်လီၤဝဲဃဲနီၤ စီၤပၤန့ၣ်တဲထီၣ်တၢ်ဒ်လဲၣ်န့ၣ် စီၤပၤတဲထီၣ်ဝဲကဲ မ့မ့ၢ်ဒ်န့ၣ်နီၤ ခါအံၤဒီးသးဟဲအိၣ်သကိးသုကလဲၤထီၣ်လၢဟံၣ်ပူၤဘၣ်ကသ့ဧါနၤ ဖုသးပှၢ်ဒီးကွၢ်လၢစီၤလိၣ်စီၤပၤညါဒုးနီၤ ကြၢးဘၣ်ဝဲထီၣ်ဟံၣ်ပူၤဂၤသု နကစီၤပၤ နၤတဂၤအံၤဒီးပကဲလၢထံဖိကီၢ်ဖိဒီးတဲဝဲ နကးတၢ်ကသ့ဝဲလဲၣ်နီၤ ဟဲထီၣ်လၢဟံၣ်ပူၤအံၤနၤ စီၤပၤန့ၣ်နၤ တဲဝဲနီၤ လဲၤထီၣ်ဖဲဟံၣ်ပူၤလီၤန့ၣ်နၤ တဲကိးတၢ်ဒီး ဖုသးပှၢ်ဒီးဖိၣ်ဃဲဖးလၢၢ်န့ၣ်နီၤ တဲထီၣ်ဝဲကဲနီၤ သးဝဲသးကဲစီၤပၤနီၤ သးပၢနုာ်ထီၣ်ပြးသးဖဲတၢ်လီၢ်တကဝီၤအံၤနီၤ မ့ၢ်ဝဲထံကီၢ်တဘ့ၣ်အံၤနီၤ သးဒိၣ်ကတၢၢ်လီၤ ခဲအံၤန့ၣ်နီၤ ပှၤထံၣ်ထီၣ်ဝဲနီၢ်မုၢ်လၢၢ်န့ၣ် တဲဝဲလၢအတၢ်မံမီၢ်ပူၤန့ၣ် အတၢ်ဂ့ၤဖးဒိၣ်ဝဲလံတဲဝဲ ထံၣ်ထီၣ်ဝဲလၢအမဲာ်ညါန့ၣ် တဲဝဲတၢ်ဂ့ၤဒိၣ်န့ၢ်အလီၢ်န့ၣ်နီၤ စီၤပၤန့ၣ်တဲထီၣ်ဝဲနီၢ်မုၢ်လၢၢ်ဧၢနီၤ ခဲအံၤဒုးတမ့ၢ်ဒံးတၢ်အဂၤဘၣ်နီၤ ခဲအံၤနၤ နကၠီမ့ၢ်ဂ့ၤ နဖုမ့ၢ်ဂ့ၤန့ၣ်နီၤ က့ၤထီၣ်ပိာ်က့ၤယခံလၢ နူၢ်ထီၣ်ပြးသးန့ၣ် နကစၢ်န့ၣ်မ့ၢ်နီၤ သနာ်က့ဒီးခဲဒုးသးမ့ၢ်တဲနၤလိၤလိၤန့ၣ်နီၤ သးကဒုးတ့ဒုးဖျီသးတနၤလီၤနီၤ သးကဲစီၤလိၣ်စီၤပၤနၤတဲဝဲ သနာ်က့ဒုးသးဃုထၢဝဲပိာ်မုၣ်ဒုးဒိၣ်တၢ်ဂ့ၤဒုးအိၣ်နီၤ သနာ်က့ဒိၣ်တၢ်ဂ့ၤဒ်သိးနၤဒုးတအိၣ်ဘၣ်နီၤ က့ၤထီၣ်ပိာ်ကွၢ်ယခံဘၣ်လဲၣ်နီၤ စီၤပၤန့ၣ် အဝဲဃ့ထီၣ်န့ၢ်ဝဲမ့ၢ်နီၤ သနာ်က့န့ၣ် တၢ်လၢနီၢ်မုၢ်လၢၢ်တဂၤန့ၣ်နီၤ အဝဲက့ၤထီၣ်ဘၣ်နီၤ တဲထီၣ်ဝဲစီၤပၤဒ်လဲၣ် စီၤပၤဧၢနီၤ တၢ်လၢယၤအံၤန့ၣ်နီၤ ယမ့ၢ်ယထံးတၢ်ဝဲဒီးပှၤဖှီၣ်ဖိယာ်ဖိနီၤ ယထံးတၢ်ဝဲဒီးပှၤမုၣ်ကမဲဖိဃဲဒီးပကတဲမးနီၤ ဒ်ပှၤဖိၣ်ဃဲလီၤမ့ၢ်နီၤ သနာ်က့န့ၣ် သးကြၢးဝဲဘၣ်ဝဲဒီးတၢ်လီၢ်အံၤလီၤနီၤ ဘၣ်ဃးလၢနူၢ်ထီၣ်ပြးသး တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ သးအိၣ်တမုာ်ဘၣ်နီၤ သးအိၣ်မုာ်ဒံးလီၤ ပှၤတုၤလၢအဝဲတဲထီၣ်ဝဲယါလီၤန့ၣ်နီၤ စီၤပၤန့ၣ်မၤတဘၣ်လီၤနီၤ စီၤပၤန့ၣ်ပၢတၢ်န့ၣ် မ့ၢ်ပှၤသူၣ်ဂ့ၤသးဝါလီၤတဲဝဲ စီၤပၤန့ၣ်ဃ့ဝဲဒီးဖုသးပှၢ်လဲၤလိၤနီၤ ဃ့ဝဲဒီးဖိၣ်ဃဲလဲၤလိၤနီၤ ပှၤဖိၣ်ဃဲန့ၣ်မၤတဘၣ်နီၤ သံကွၢ်သံဒိးထီၣ်ဝဲနီၢ်မုၢ်လၢၢ်န့ၣ် ကဲဒ့မုၣ်ဧၢ နဆိကမိၣ်ဆိကမးယဲလဲၣ်ကၠီတဲ နမ့ၢ်က့ၤထီၣ်ပိာ်စီၤပၤခံဒီး ဘီကၢ်လၢနကဘၣ်အိၣ်ဒီးပှၤနီၤ ဘၣ်မနုၤအဃိလဲၣ် နအိၣ်ဒီးပှၤဒီးနကဘၣ်ဖီတံၢ်အီၣ်နီၤ သနာ်က့နကအီၣ်ဘၣ်တမီမီန့ၣ် နကဘၣ်ဟူးဘၣ်ဂဲၤနီၤ ကပၢၤလီၤကနိလီၤတဲဝဲ နကဘၣ်ဃုသ့ၣ်မုၢ်ဒၢထံ နမ့ၢ်က့ၤအိၣ်ထီၣ်ဘၣ်ဒီးစီၤပၤနူၢ်ထီၣ်ပြးသးလၢဝ့ၢ်ပူၤဒီး အီၣ်ဘၣ်မုာ်မုာ်မံဘၣ်မုာ်မုာ်အိၣ်ဘၣ်ခုၣ်ခုၣ်နီၤ သနာ်က့ဒီးခဲဒီးစီၤပၤဒီးနီၤ ဟဲလီၤဃ့နၤလံ နက့ၤထီၣ်ပိာ်ကွၢ်ခံဘၣ်လဲၣ်နီၤ. နီၢ်မုၢ်လၢ်န့ၣ် တဲဝဲနီၤ က့ၤထီၣ်ဝဲတမုာ်ဘၣ်နီၤ, တမုာ်ဘၣ်ဒီးတမုာ်ဘၣ်လီၤနီၤ, ကဲထီၣ်စီၤပၤမၤတဘၣ်တဲဝဲ, စီၤပၤန့ၣ်နီၤ က့ၤထီၣ်က့ၤဝဲလီၤ, တမၤဆူၣ်ဝဲဘၣ်တဲဝဲ. ခဲနုာ်လီၤလၢစီၤပၤန့ၣ် တဲဝဲအီၣ်မ့ၤအီထံတဝံၣ်လၢၤဘၣ်နီၤ, ဆိကမိၣ်ဝဲနီၢ်မုၢ်လၢ်န့ၣ် ဃိၣ်လီၤဃဲၤလီၤလၢာ်လံနီၤ, ပှၤဃိၣ်လီၤဃဲၤလီၤလၢာ်လီၤမၤတဘၣ်တဲဝဲ. စီၤပၤန့ၣ်တယံာ်နမီၢ်အလီၢ်န့ၣ်သံတဲဝဲ. စီၤပၤတဂၤန့ၣ် တုၤလၢသံလီၤဒီး ပျဲၢ်ဘီၣ်သ့ၣ်တဖၣ်ဟဲတဲကျၢၤဘၣ်က့ၤနီၢ်မုၢ်လၢ်န့ၣ်နီၤ, ခဲအံၤဒီးစီၤပၤဒီးစးထီၣ်ဖဲ ဟဲထံၣ်ဘၣ်နၤ ဟဲကိးနၤန့ၣ်က့ၤထီၣ်န့ၣ်နီၤ, စီၤပၤတဂၤန့ၣ်သံလံနီၤ, စီၤပၤသံလီၤမၤတဘၣ်လီၤနီၤ, နီၢ်မုၢ်လၢ်န့ၣ်နၤ, သနာ်က့ဒီး အဝဲန့ၣ်မ့ၢ်ဝဲပှၤသူပှၤပိာ်တကလုာ်ယံလီၤမးနီၤ. ခဲလီၤကိးထီၣ်သးဒီးကၠီဖိၣ်ဃဲဖးလၢာ်န့ၣ်တဲဝဲ, ဒီးဖုသးပှၢ်န့ၣ် လဲၤထီၣ်မၤဂ့ၤမၤဝါစီၤပၤလၢနူၢ်ထီၣ်ပြးသးမိၢ်မိၢ်နီၢ်နီၢ်နီၤ. တုၤလၢမၤဂ့ၤမၤဝါဝဲစီၤပၤတဂၤန့ၣ်ဝံၤလီၤန့ၣ်နီၤ, နီၢ်မုၢ်လၢ်ဒီးဖိၣ်ဃဲဖးလၢာ်ဒီးဖံန့ၣ် ဟးက့ၤဝဲဒၣ်လၢကစၢ်ဟံၣ်ကစၢ်ဃီန့ၣ်လီၤ. ဟးက့ၤဝဲတုၤလၢကစၢ်ဟံၣ်ကစၢ်ဃီန့ၣ် တယံာ်မီၢ်လံ စီၤပၤထီၣ်ဝဲတဂၤဒီးနီၤ, စီၤပၤထီၣ်ဝဲတဂၤန့ၣ်နီၤ ပှၤမိၢ်ကၠံမၤယၤသုးမုၢ်သံၣ်ဘိပျဲၢ်ဘီၣ်သ့ၣ်တဖၣ်န့ၣ် တဲပၠးအီၤနီၤ, ဝံန့ၣ်ဒွးဝဲစၢဖျါယါလဲၣ်န့ၣ် ပိာ်မုၣ်ဝဲအံၤန့ၣ်နီၤ, နမ့ၢ်ပာ်လၢနမါ, နမ့ၢ်ပာ်လၢနူၢ်ထီၣ်ပြးသးအံၤန့ၣ်နီၤ, သနာ်က့တၢ်ကမုာ်ကခုၣ်ဝဲလီၤ. ဒုၣ်ဒါလၢကဘၣ်ဟဲဒုးဘၣ်နီၤ, ဘၣ်သဂၢၢ်တၢ်ဆူၣ်ဆူၣ်မဲာ်ကဲမဲာ်ဆူၣ်ဆူၣ်, တၢ်ဒုးလၢအဆူၣ်အကိၤမ့ၢ်ဂ့ၤနီၤ, သနာ်က့န့ၣ် ပှၤဒုးနၤတနၢၤဘၣ်. တၢ်ပိာ်မုၣ်ဂၤအိၣ်ဖဲန့ၣ်ဖဲန့ၣ်နီၤ, ဘၣ်တၢ်ကိးမံၤလၢနီၢ်မုၢ်လၢၢ် နီၢ်မုၢ်လၢၢ်တဲဝဲ. ပှၤစီၤပၤထီၣ်သီတဂၤန့ၣ်နီၤ တုၤလၢနၢ်ဟူထီၣ်ယါလီၤန့ၣ်နီၤ, ကဲ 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 တနံၤအံၤဒုးကတဲာ်ကတီၤသးလီၤပျဲၢ် မ့မ့ၢ်ဒ်န့ၣ်ဘၣ်လဲၤလီၤနီၤ. ပှၤနီၢ်မုၢ်လၢၢ်န့ၣ်သ့ၣ်ညါဝဲနၤဧၢ, စီၤပၤတဂၤမ့ၢ်စီၤပၤလၢသူၣ်တဂ့ၤသးဝါမးနီၤ, ကဟဲလီၤဒုးကကိးယၤဒုးလီၤတံၢ်လံနၤ. တၢ်တနံၤန့ၣ်နီၤ ကိးထီၣ်လိာ်သးဒီးဖိၣ်ဃဲဖးလၢာ်န့ၣ်တဲဝဲ, ဒီးဖုန့ၣ်နီၤ စံၣ်ဝဲလၢပှၢ်ယိၤပူၤန့ၣ်လီၤ. လဲၤစံၣ်ဝဲလၢပှၢ်ယိၤလီၤဒီးစီၤပၤန့ၣ် လဲၤဃုဝဲတဘၣ်ဘၣ်နီၤ. စီၤပၤန့ၣ်တထံၣ်ဝဲနီၢ်မုၢ်လၢၢ်လၢၤဘၣ်လီၤန့ၣ်နီၤ, ရၤလီၤလံရၤလီၤလဲၣ်ဖဲဒူသဝီပူၤနီၤ, ဒုးသ့ၣ်ညါဝဲထံဖိကီၢ်ဖိ, မ့ၢ်ထံၣ်ဘၣ်ဝဲဖိၣ်ဃဲဖးလၢာ်ဒီးနီၢ်မုၢ်လၢၢ်ဒီးဖုသၢဂၤန့ၣ်နီၤ ဖီၣ်ဘျီဃီနီၤ, သနာ်က့ဟဲက့ၤကိးလၢနူၢ်ထီၣ်ပြးသး, ပှၤလၢလူၤဖီၣ်တၢ်မ့ၢ်န့ၢ်တဂၤန့ၣ်နီၤ, သနာ်က့ကျိၣ်ဖိစ့ဖိလၢလိၣ်ဘၣ်သ့ၣ်တဖၣ်န့ၣ်နၤ, ကွၢ်လၢကဟ့ၣ်တၢ်ထူးတၢ်တီၤန့ၣ်, ကွၢ်ဖဲကဃ့န့ၣ်နီၤ သးကဟ့ၣ်လီၤနီၤ. စီၤပၤန့ၣ်ဒုးသ့ၣ်ညါဝဲထံဖိကီၢ်ဖိထံကီၢ်ဖဲဝဲပၢဝဲတၢ်တကဝီၤန့ၣ် ထံကီၢ်ဒီဘ့ၣ်န့ၣ်တဲဝဲ ပှၤဖိၣ်ဃဲဖးလၢာ်ဒီးနီၢ်မုၢ်လၢၢ်နီၤ ဒီးဖုန့ၣ်အိၣ်ဝဲလၢပှၢ်ဂၤပူၤလီၤ. ဘၣ်မနုၤဃိလဲၣ်နီၤ နီၢ်မုၢ်လၢၢ်န့ၣ်တဲထီၣ်ဝဲဘၣ်ကိၢ်ဘၣ်ဂီၤတဂ့ၤနီၤ, ဆၢကတီၢ်မ့ၢ်ဘၣ်န့ၣ်နၤ တၢ်ဝဲအံၤန့ၣ် ပကအိၣ်မုာ်အိၣ်ခုၣ်ဘၣ်လီၤတဲဝဲ. ခဲနုာ်လီၤန့ၣ် နီၢ်မုၢ်လၢၢ်န့ၣ်နီၤ ဒီးဖိၣ်ဃဲဖးလၢာ်ဒီးဖုန့ၣ် အိၣ်ဝဲဖဲပှၢ်ဂၤပူၤန့ၣ်ဝဲ, တနံၤဘၣ်တနံၤ တသီဘၣ်တသီလီၤန့ၣ်နၤ, ပှၤတၢ်လၢပကတဲမးနီၤ စီၤပၤဝ့ၢ်န့ၣ် မိၤဆိဖးဒိၣ်အိၣ်တဂၤဒီးယ့ၣ်နီၤ, ဒွးတၢ်ကါတၢ်တီဂ့ၤမးနၤ, ကဒွးကွၢ်ကကါကွၢ်ထံၣ်အဲၣ်နီၤ, တၢ်လၢပှၤဒီဖုလံၤသၢဂၤမ့ၢ်အိၣ်လိၤဖဲလဲၣ်, လူၤဖီၣ်မ့ၢ်ချုးဖီၣ်မ့ၢ်န့ၢ်န့ၣ်နီၤ, ဘၣ်မနုၤဃိလဲၣ် စီၤပၤကဟ့ၣ်လီၤဝဲတၢ်ထူးတၢ်တီၤကျိၣ်ဖိစ့ဖိဒုးလီၤကီဝဲသုနီၤ. ခဲနုာ်လီၤန့ၣ်နၤ အဝဲဒွးဝဲကါထီၣ်လီၤန့ၣ်နီၤ, တၢ်အိၣ်တၢ်လီၢ်ဖဲန့ၣ် ဖဲန့ၣ်ဖဲန့ၣ်နၤ, တၢ်ဒွးန့ၣ်ဆၢဖျါယဲလီၤန့ၣ်နီၤ, ပှၤတၢ်တနံၤန့ၣ် မိၤဆိဖးဒိၣ်တဂၤန့ၣ်နီၤ, ယီၤထီၣ်ဝဲဒီးအချံၣ်ဒီးပျၢ်လီၤန့ၣ် ထီၣ်ဝဲလၢပှၢ်ဂၤပူၤဖဲ နီၢ်မုၢ်လၢၢ်ဒီးဖိၣ်ဃဲဖးလၢာ်အိၣ်ဝဲတၢ်လီၢ်န့ၣ်လီၤ. လဲၤ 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 လဲၤလီၤန့ၣ်နၤ ပှၤဒီဒီနံၤယဲလီၤ တဲဝဲအိၣ်တၢ်လီၢ်န့ၣ်နီၤ. တုၤလၢမိၤဆိန့ၣ်နီၤ သ့ၣ်ညါအိၣ်လီၤန့ၣ် မိၤဆိန့ၣ်လဲၤဝၢ်လီၤတဲဝဲ, မိၤဆိန့ၣ်လဲၤဝၢ်လီၤတဘျီဃီလီၤန့ၣ် တၢ်ပှၤနီၢ်ဒိၣ်ပှၤနီၢ်ထီဟဲနီၤ ပှၤပံပှၤကျၢၤနီၤ ယတဲဘၣ်ဝဲတၢ်လၢမိၤဆိတဲဝဲ ဝၢ်လီၤမၤပံာ်ပိာ်ဝဲဒၣ်ဖိၣ်ဃဲဖးလၢာ်ဒီးဖုလီၤန့ၣ်နီၤ, ပှၤဖိၣ်ဃဲဖးလၢာ်ဒီးဖုန့ၣ်မၤအီၤတန့ၢ်ဘၣ်မးနီၤ, မၤအီၤတန့ၢ်လီၤန့ၣ်နီၤ, အဝဲယီၤထီၣ်ဝဲနီၢ်မုၢ်လၢၢ်န့ၣ်တဲဝဲ, က့ၤက့ၤဝဲလၢစီၤပၤနူၢ်ထီၣ်ပြးသးန့ၣ်လီၤ. ပှၤဖိၣ်ဃဲဖးလၢာ်ဒီးအဖုဒုးမၤတဘၣ်လၢၤဘၣ်နီၤ, အဝဲဒုးကဘၣ်လူၤက့ၤလီၤ သးဒ့မုၣ်နၤ, သနာ်က့ဒီးသးဒ့မုၣ်အံၤဒုးနီၤ တမ့ၢ်သးကစၢ်ဒ့မုၣ်အနာ်က့သ့ၣ်န့ၣ်, သးပာ်အီၤဒ်သိးသးပုၢ်ဒ့မုၣ်တဂၤတံၢ်တံၢ်နီၢ်နီၢ်လီၤနီၤ, အဝဲကြၢးဝဲဘၣ်ဝဲဒီးယၤလီၤနီၤ, ဘၣ်မနုၤဃိလဲၣ် အဝဲအံၤမ့ၢ်ဝဲပှၤဂ့ၤပှၤဝါတကလုာ်ယဲလီၤနီၤ, အိၣ်ဝဲလၢလၢၢ်ဖျၢၣ်န့ၣ်အပူၤန့ၣ်မးနီၤ, လၢၢ်ဂ့ၤဖျၢၣ်န့ၣ်အပူၤန့ၣ် နာ်က့န့ၣ် တၢ်လၢနီၢ်မုၢ်လၢၢ်တဂၤန့ၣ်နီၤ မ့ၢ်ဘၣ်တဲန့ၣ်နီၤ အသးန့ၣ်မ့ၢ်ဝဲလၢၢ်ဖျၢၣ်လီၤ, တဲဝဲနီၤ ဖိၣ်ဃဲန့ၣ်ထီဘိန့ၣ် ဟးဝံၤဒီးနီၢ်မုၢ်လၢၢ်အသးဖျၢၣ်လီၤတဲဝဲ, လၢၢ်ဂ့ၤလၢၢ်ဝါဖျၢၣ်န့ၣ်မးနီၤ. တုၤလၢမိၤဆိန့ၣ်နီၤ ဃုဝဲဒၣ်နီၢ်မုၢ်လၢၢ်ဘၣ်လီၤန့ၣ် တဲဝဲက့ၤထီၣ်ကၠီၤဝဲလၢစီၤပၤနူၢ်ထီၣ်ပြးသးန့ၣ်နီၤ, က့ၤထီၣ်ကၠီၤဝဲလၢစီၤပၤနူၢ်ထီၣ်ပြးသးလီၤန့ၣ် စီၤပၤန့ၣ်ထံၣ်ဝဲနီၢ်မုၢ်လၢၢ်လီၤန့ၣ် ပှၤတ့ထီၣ်က့ၤဝဲပျဲၢ်ဘီၣ်သ့ၣ်တဖၣ်န့ၣ်နီၤ, ဒုးလုၢ်က့ၤထံဒုးလုၢ်က့ၤနိနီၤ မၤဃံအီၤနီၤ ကူကလံၤကးကလဲထီၣ်တၢ်ကူတၢ်ကးလၢအဂ့ၤအဝါန့ၣ်နီၤ. စီၤပၤပျဲၢ်မုၣ်သ့ၣ်တဖၣ်န့ၣ် မၤဃံမၤလၤထီၣ်ဝဲဒၣ်နီၢ်မုၢ်လၢၢ်န့ၣ် တဲဝဲတၢ်နံၤန့ၣ်နီၤ ထိးန့ၢ်ဝဲဃ့ၢ်ဒုးလိာ်ဝဲထံမိၢ်မိၢ်နီၢ်နီၢ်နီၤ. တၢ်လၢမီၤဆိတဂၤန့ၣ်နီၤ တဲဝဲဒ်လဲၣ်န့ၣ် ကၠီၤလိၣ်စီၤပၤဟ့ၣ်လီၤကျိၣ်အိၣ်စ့အိၣ်ဒီဒူၣ်နီၤ ဘၣ်မနုၤအဃိလဲၣ် အဝဲမ့ၢ်မီၤဆိတဂၤလၢ ဖးဖျဲးညါမ့ၢ်နီၤ သနာ်က့ဃုဒီးဃုတၢ်ဒီးသ့ၣ်ညါဝဲဃုဝဲဘၣ်လီၤတဲဝဲ. ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နီၤ စီၤပၤန့ၣ် ကဒုးတ့ဒုးဖျီအသးနီၤ ဒီးနီၢ်မုၢ်လၢၢ် တဲဝဲဆ့မုၢ်နံၤဖးမုၢ်သီနီၤ မုၢ်နံၤဝဲန့ၣ်ဝဲန့ၣ် ပကတဲမးနီၤ တၢ်ဆၢကတီၢ်န့ၣ်ထဲန့ၣ်ထဲန့ၣ်နီၤ. ခဲန့ၣ်ဘျီန့ၣ် တဲဝဲနီၤ နီၢ်မုၢ်လၢၢ်န့ၣ် တဲဝဲနီၤ အိၣ်ဝဲယါလီၤတတဲဒၣ်စီၤပၤနီတတိၢ်ဘၣ်နီၤ သနာ်က့တဘၣ်သးစီၤပၤဘၣ်နီၤ. ခဲန့ၣ်ဘျီဒီး မ့ၢ်ဘၣ်တဲလၢအဖုန့ၣ်နၤ တၢ်ပှၤသူပှၤပိာ်ဝဲနီၤ ပှၤအိၣ်ဒီးတၢ်စိတၢ်ကမီၤနၤ သနာ်က့နမၤန့ၢ်ဆူၣ်ပှၤညီဒီး ပကတဲမး နကထံၣ်ဘၣ်ဝဲလၢအသုနီၤ စီၤပၤန့ၣ် တပာ်သူၣ်ပာ်သးဘၣ်တဲဝဲ. တၢ်တနၤတၢ်တနံၤန့ၣ်နီၤ စီၤပၤန့ၣ် တဲဝဲ မုၢ်နံၤမုၢ်သီဘၣ်လီၤဒီး မ့ၢ်ဘၣ်တဲတုၤလၢမုၢ်ဆ့ၣ်ဝါလီၤန့ၣ် ဒုးတ့ဒုးဖျီသးဒီးနီၢ်မုၢ်လၢၢ်န့ၣ်ဝဲ. သနာ်က့နီၢ်မုၢ်လၢၢ်န့ၣ်နီၤ တဒုးတ့ဒုးဖျီသးဒီး စီၤပၤဘၣ် တပာ်သူၣ်ပာ်သးဘၣ်နီၤ သနာ်က့ဒီးစီၤပၤကိးန့ၢ်ဝဲလဲၤလီၤယံလီၤတဲဝဲ. တုၤလၢမုၢ်နၤခီဘျီန့ၣ်နီၤ က့ၤဝဲလၢစီၤပၤလီၢ်န့ၣ်တဲဝဲ. က့ၤဝဲလီၤလၢစီၤပၤလီၢ်လီၤန့ၣ်နီၤ စီၤပၤန့ၣ် တဲဝဲတပာ်သူၣ်ပာ်သးဘျီန့ၣ်နီၤ တၢ်န့ၣ်ကအဲၣ်ဒိးဖီၣ်ဟုဝဲယၤသ့နီၤ တၢ်ဒိၣ်တၢ်ဂ့ၤဒိၣ်တၢ်ဝါညါတဲဝဲ. လၢကဖီၣ်ဟုအီၤလီၤန့ၣ် နီၢ်မုၢ်လၢၢ်တဂၤန့ၣ်နၤ ကွၢ်ဃီၤဝဲစီၤပၤန့ၣ် တဲဝဲတမ့ၢ်လၢနီၢ်မုၢ်လၢၢ်လၢၤဘၣ်နီၤ. မ့ၢ်လီၤစဲးခီလီၤစဲး တဲဝဲ အ့အ့ တၢ်ဒိးတကး လီၤဂာ်ဒ်သိးဒိးတကးန့ၣ်တဲဝဲ. ပှၤသနာ်က့တမၤဝဲစီၤပၤနီတမံၤဘၣ်နီၤ. စီၤပၤတဂၤန့ၣ် တဲဝဲ သးပ့ၤနီၣ်သးပျံၤတၢ်ဖုးတၢ်ဒိၣ်ဒိၣ်ကလဲာ်လီၤန့ၣ် တဲဝဲ စီၤပၤန့ၣ်သံနီၤ. စီၤပၤသံလီၤမး တဲဝဲဘၣ်နီၤ နီၢ်မုၢ်လၢၢ်န့ၣ် အိၣ်ဝဲဖဲခါပူၤန့ၣ်တဲဝဲ. တုၤလၢမုၢ်ဝါလီၤန့ၣ် နီၢ်မုၢ်လၢၢ်န့ၣ် ပၢၢ်ထီၣ်ဂီၤမးနီၤ. သနာ်က့ဒီးစီၤပၤန့ၣ် ပှၤထံၣ်ပၢၢ်ထီၣ်ဘၣ်တဲဝဲ. ခဲန့ၣ်တုၤလၢပှၤထံၣ်ထီၣ်ဝဲ ပကတဲမးဒီး စီၤပၤတုၤလၢစီၤပၤသံလီၤန့ၣ်နီၤ ပှၤသုးမုၢ်သံၣ်ဘိမိၢ်ကၠံမးယၤဒီးသံကွၢ်ဝဲဒၣ်နီၢ်မုၢ်လၢၢ်န့ၣ် နီၢ်မုၢ်လၢၢ်တဲဝဲတဲတဘၣ်ဘၣ်နီၤ စီၤပၤတဂၤ တၢ်ကဲထီၣ်သးဒ်လဲၣ်တဲတဘၣ်ဘၣ်တဲဝဲ. သံမးန့ၣ် သးတသ့ၣ်ညါဘၣ်နီၤ သးသ့ၣ်ညါက့ၤဖဲနသုလဲၤဝၢ်လီၤလီၤတဲဝဲ. သနာ်က့သုကးယၤဒ်ယဲတကျၢၤဘၣ်နီၤ နီၢ်မုၢ်လၢၢ်န့ၣ်တဲထီၣ်ဝဲတဲဝဲ. ခဲလီၤဒီးမၤတဘၣ်လီၤနီၤ နီၢ်မုၢ်လၢၢ်န့ၣ်နၤ တၢ်ဝဲကဲပာ်ဝဲဒၣ်စီၤပၤမါလံမ့ၢ်တဲနီၤ. သနာ်က့ဒီးနီၢ်ကီၢ်န့ၣ် ဝဲဒၣ်အဲၣ်ကဲစီၤပၤမါဘၣ် လၢစရီပူၤဒီး အဝဲကဲစီၤပၤမါယဲန့ၣ်မ့ၢ်နီၤ. သနာ်က့န့ၣ် တဲဝဲဒၣ်နီၤ ပှၤဃုထၢထီၣ်စီၤပၤန့ၣ်နီၤ သနာ်က့န့ၣ်နၤတဲဝဲ နီၢ်မုၢ်လၢၢ်န့ၣ် ထီၣ်ဝဲစီၤပၤဖဲန့ၣ်လီၤ. ထီၣ်ဝဲစီၤပၤတပၤန့ၣ်လီၢ်တဲဝဲ. ထီၣ်ဝဲစီၤပၤတပၤန့ၣ်လီၢ်လီၤန့ၣ်နီၤ နီၢ်မုၢ်လၢၢ်န့ၣ်တဲထီၣ်ဝဲဒ်လဲၣ်နီၤ လဲၤကိးန့ၢ်သးဖုဒီးသးကၠီန့ၣ်နီၤ မ့ၢ်ဟဲထီၣ်လၢနူၢ်ထီၣ်ပြးသးပူၤအံၤနီၤ ဘၣ်ကိၢ်ဘၣ်ဂီၤတဂ့ၤ. က့ၤဘျီဒီး ပှၤဒူဖိတဝီဝဲလဲၣ်နီၤ စီၤပၤပျဲၢ်ဘီၣ်မိၢ်ကၠံမးယၤ သုးမုၢ်သံၣ်ဘိသ့ၣ်တဖၣ်န့ၣ် ထိၣ်လီၤဝဲခိၣ်ဖဲ ပကတဲမးဖိၣ်ဃဲဖးလၢာ်ဒီးဖုအိၣ်န့ၣ်နီၤ က့ၤလီၤဒီးတိၢ်နီၣ်လီၤဒီး စီၤပၤပျဲၢ်ဘီၣ်သ့ၣ်တဖၣ်န့ၣ်နီၤ ကိးဟးက့ၤက့ၤဝဲလၢနူၢ်ထီၣ်ပြးသးတဲဝဲ. တိၢ်လီၤသးဒီးနီၢ်မုၢ်လၢၢ်လီၤန့ၣ်နီၤ ပှၤနီၢ်မုၢ်လၢၢ်တဂၤန့ၣ် တဲဝဲထီၣ်ဝဲစီၤပၤလီၤန့ၣ် ရၤလီၤဝဲတၢ်ကစီၣ် ရၤလီၤဝဲတၢ်ကလုၢ်ယါလဲၣ်န့ၣ်နီၤ. ပှၤဒူဖိတဝီဖိဖဲသးထံကီၢ်တဘ့ၣ်အပူၤအံၤနီၤ ကွၢ်လၢကမၤကွၢ်လီၤကအီၣ်နီၤ တၢ်လီၢ်တၢ်ကျဲန့ၣ်နီၤ မၤမ့ၢ်အါဂၤန့ၢ်အါလီၤ မၤမ့ၢ်စးန့ၣ်န့ၢ်စးလီၤနီၤ. သနာ်က့န့ၣ် ဖဲထံကျိတဘိအိၣ်ဒီးသုလဲၤထၢလၢၢ်န့ၣ်နီၤ သနာ်က့န့ၣ် ထၢမ့ၢ်န့ၢ်တဂၤန့ၣ် ကဲထီၣ်ကစၢ်တၢ်လီၤနီၤ ကွၢ်လၢကထၢလီၤတဲဝဲ. အနီၢ်ကီၢ်န့ၣ် မ့ၢ်ဝဲနီၢ်မုၢ်လၢၢ်အတၢ်လီၤနီၤ. ခဲန့ၣ်ဘျီန့ၣ် တဲဝဲဖိၣ်ဃဲန့ၣ် ဟးဝံဝဲဒီးလၢၢ်လၢၢ်န့ၣ် နာ်က့သ့ၣ်နီၤ နီၢ်မုၢ်လၢၢ်န့ၣ် တဲပျးဝဲမ့ၢ်နီၤ. ခဲနီၢ်မုၢ်လၢၢ်န့ၣ် ထီၣ်ဝဲစီၤပၤလီၤဒီး ကိးဝဲဖိၣ်ဃဲဖးလၢာ်ဒီးဖုလီၤန့ၣ် လဲၤထီၣ်အိၣ်က့ၤလၢနူၢ်ထီၣ်ပြးသးန့ၣ်တဲဝဲ. ပှၤအိၣ်ဘီၣ်အိၣ်ညီဘၣ်လံနၤဧၢ ဖိၣ်ဃဲဒီးဖုခံဂၤန့ၣ်တဘျီညါတဲဝဲ. အိၣ်ဝဲတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ နီၢ်မုၢ်လၢၢ်တဂၤန့ၣ် မ့ၢ်ဘၣ်တဲန့ၣ်နၤ အဝဲထီၣ်ဝဲစီၤပၤန့ၣ် တဲဝဲ ပှၤအဝဲဟ့ၣ်လီၤဝဲတၢ်ကလုၢ်ညါလီၤန့ၣ် တဲလၢတဂ့ၤ ပှၤဒူဖိတဝီဖိသ့ၣ်တဖၣ်န့ၣ်နၤ ထံဖိကီၢ်ဖိန့ၣ် အဲၣ်ဘၣ်အီၤဒီထံဒီကီၢ်ညါနီၤ. ဘၣ်မနုၤအဃိလဲၣ် အဝဲကဲဝဲစီၤပၤနီၢ်ပၤမုၣ်တဂၤလၢ အဲၣ်ဝဲပှၤထံကီၢ်ဒီတထံကီၢ်နီၤ ဟ့ၣ်ဝဲပှၤတၢ်သဘျ့ ကွၢ်လၢပှၤကမၤ ကွၢ်လၢပှၤကအီၣ်နီၤ ကွၢ်လၢပှၤလဲၤက့ၤန့ၣ် တၢ်တြီတအိၣ်ဘၣ်တဲဝဲ. ပှၤဖိၣ်ဃဲန့ၣ် ကဘၣ်ကဲဝဲဒၣ်နီၢ်မုၢ်လၢၢ်အခီၣ်ထံးမ့ၢ်နီၤ. သနာ်က့န့ၣ် တဲဝဲအနံၣ်အလါယံာ်ထီၣ်လီၤန့ၣ်နီၤ ပှၤလီၤဘီလီၤမုၢ်နၤဧၢ တဲဝဲ လီၤဆီဖးဒိၣ်ညါနီၤ. ခဲန့ၣ် မိၢ်ကၠံမၤယၤဝံသဲးမီၣ်သဲးသ့ၣ်တဖၣ်န့ၣ်မ့ၢ်နီၤ ကွၢ်ဝဲနီၢ်ပၤမုၣ်နီၢ်မုၢ်လၢၢ်တဂၤအံၤ တုၤလၢဝဲထီၣ်စီၤပၤလီၤန့ၣ်နီၤ ပှၤတၢ်လီၤတူၢ်လီၤဆီအိၣ်ထီၣ်ယံာ် အိၣ်ထီၣ်ယါလဲၣ်န့ၣ် ထံကီၢ်လဲၤထီၣ်လဲၤထီတဲဝဲ နူၢ်ထီၣ်ပြးသးဒီးဒိၣ်ဒီး တဝီဒီးဒိၣ်ဒီးတဲဝဲ တၢ်အီၣ်တၢ်အီန့ၣ် ပီဂ့ၤမးနီၤ ပှၤကွၢ်လၢကအီၣ်နီၤ ကွၢ်လၢကမၤနၤဧၢတဲဝဲ ပှၤဒူဖိတဝီဖိန့ၣ်တဲဝဲ သ သူၣ်ခုသးခုဒီးထံဒီးကီၢ်ဘၣ်တကးဘၣ်နီၤ ဟူကၠိထီၣ်လၢစီၤပၤလၢညါက့ၤအဝဲ ဖိၣ်ဃဲဖးလၢာ်အိၣ်ဝဲဒၣ် ဝ့ၢ်တဝ့ၢ်န့ၣ်နီၤ သနာ်က့ခီဖျိလၢတၢ်သူၣ်ဝံၤလီၤဒိအိၣ်ဒီးနီၤ တၢ်သူၣ်ဝံၤလီၤဒိအိၣ်ဒီး စီၤပၤတဝ့ၢ်န့ၣ် တဝဲဒၣ်ပျဲၢ်အဘီၣ်န့ၣ်နီၤ သံတ့ၢ်မးဘူးကလၢာ်ဃၣ်ဃၣ်လီၤနီၤ သနာ်က့ဝ့ၢ်ဒိၣ်နီၤ အဝဲကဲဝဲစီၤပၤဒိၣ်လီၤန့ၣ် တဝဲပှၤ ဝ့ၢ်ဖိနာ်က့သ့ၣ်န့ၣ် အိၣ်တ့ၢ်ဒီဒူၣ်န့ၣ်နီၤ တၢၣ်ပီၣ်တၢၣ်ပီဒီးပျဲၢ်န့ၣ် ကမၤဝဲဒ်လဲၣ်န့ၣ်နီၤ ကလဲၤဃံအီၣ်ကွၢ်တၢ်အီၣ်တၢ်အီလၢထံကီၢ်အဂၤတဘ့ၣ်နီၤ နၢ်ဟူထီၣ်ဖဲနီၢ်မုၢ်လၢၢ်ပၢဝဲဒၣ်န့ၣ် တဝဲ သနာ်က့န့ၣ် အဝဲသ့ၣ်န့ၣ် ကရၢကရိသးဒီးကသံၣ်ကဆီလီၤန့ၣ် တဲဝဲထိလီၤခိၣ်လၢနီၢ်မုၢ်လၢၢ်ဝ့ၢ်န့ၣ်မ့ၢ်နီၤ နီၢ်မုၢ်လၢၢ်န့ၣ် ထံၣ်ကၠိတၢ်နီၤ နီၢ်မုၢ်လၢၢ်န့ၣ် ထံၣ်ကၠိတၢ်လီၤဒီး တဲပျးဝဲဒၣ် ဝံသဲးမီၢ်သဲးသုးမုၢ်သံၣ်ဘိသဲးန့ၣ်နီၤ ကဲ စီၤပၤအသီကဟဲတဝ့ၢ်နီၤ သနာ်က့န့ၣ်နီၤ တူၢ်လိာ်ခီဆၢလၢအမုာ်အီၤ တၢ်အီၣ်တၢ်အီမ့ၢ်အိၣ်န့ၣ်နီၤ ကတီၤပာ်ဟုဘ့ၣ်ဟုသး တၢ်သူတၢ်သၣ်တၢ်တံၢ်တၢ်ဘိ တၢ်ဒိးတၢ်လၣ်သ့ၣ်တဖၣ်န့ၣ် ကတီၤပာ်နီၤ ဒီဒူၣ်ဒီထၢတဲဝဲ ခဲန့ၣ်လီၤဒီး ပျဲၢ်ဘီၣ်သ့ၣ်တဖၣ်န့ၣ် ကတီၤပာ်တၢ်အီၣ်တၢ်အီဒီဒူၣ်ဒီထၢနီၤ ပှၤဖိၣ်ဃဲဖးလၢာ်န့ၣ်နၤ ကွၢ်ဃီၤက့ၤဝဲနီၢ်မုၢ်လၢၢ်န့ၣ်ဃဲနီၤ ဒီးမၤယဲလဲၣ် ဒ်မုၢ်ဒၣ်အံၤ တၢ်အီၣ်တၢ်အီတၢ်ဒိးတၢ်လၣ်တၢ်သူတၢ်သၣ်ဒီးဘုဒီးဟုဒီဒူၣ်ဒီး နပာ်ပသ့ဒီးနူၢ်ထီၣ်ပြးသးမဲာ်ညါအံၤ ကတ့ကနိၣ်ပာ်ယၤတဘၣ်လဲၣ်နီၤ ကဲနီၤ သနာ်က့ကၠီဖးလၢာ်ဧၢနီၤ တမ့ၢ်ဒံးတၢ်ဂၤဘၣ် ဘၣ်မနုၤဃိလဲၣ် စီၤပၤလၢန့ၣ်တဝ့ၢ်န့ၣ်နီၤ အိၣ်ဒီးတၢ်သူၣ်ဝံၤလီၤဒိအဃိသတးန့ၣ် လိၣ်ဝဲတၢ်မၤစၢၤလီၤ. သနာ်က့န့ၣ် နီၢ်တသီခံသီအဒုး ကပၢၢ်ထီၣ်လီၤနီၤ ဖဲပခိၣ်ဝ့ၢ်အံၤ တချုးပၢၢ်ထီၣ်ဘၣ်န့ၣ်နီၤ သနာ်က့ ကဘၣ်သဂၢၢ်ဝဲတၢ်အီၣ်တၢ်အီသ့ၣ်တဖၣ်ဒီးကလီၤဘဲယံၤနီၤ ပာ်လီၤဆိပာ်စၢၤန့ၢ်ဝဲသ့ၣ်နီၤ တၢ်သူတၢ်သၣ်တၢ်တံာ်တၢ်ဘိသ့ၣ်တဖၣ်န့ၣ် အီၣ်သ့လီၤ. ဘၣ်ဃးလၢဟုဘ့ၣ်ဟုသးန့ၣ် က့ၤကၠီအီၣ်ဝဲသ့လီၤ. နီၢ်မုၢ်လၢၢ်န့ၣ် တဲထီၣ်ဝဲဖိၣ်ဃဲဖးလၢာ်ညါလီၤန့ၣ်နီၤ ပှၤဖိၣ်ဃဲဖးလၢာ်န့ၣ် တဲအါနီၤ တၢ်စံၣ်ဘၣ်တဲဝဲ တၢ်လၢဖိၣ်ဃဲဖးလၢာ်တဂၤန့ၣ်နီၤ မၤလိသ့အသးလၢနီၢ်မုၢ်လၢၢ်အစုပူၤတဲဝဲ ဘၣ်မနုၤဃိလဲၣ် ကဘၣ်ပၢထံအီၣ်ကီၢ်ယါလဲၣ် ကဘၣ်မၤယါလဲၣ်နီၤ အဝဲနီၢ်မုၢ်လၢၢ်န့ၣ် သိၣ်လိဝဲဖိၣ်ဃဲဖးလၢာ်န့ၣ် မိၢ်မိၢ်နီၢ်နီၢ်လီၤတဲဝဲ ထီဘိန့ၣ်သိၣ်လိဝဲလီၤနီၤ ကဘၣ်ပၢထံကီၢ်ယါလဲၣ်တဲဝဲ ပှၤဘၣ်တနံၤနီၤ ပှၤဒူဖိတဝီဖိဒီး အဝဲနီၢ်မုၢ်လၢၢ်အပျဲၢ်အဘီၣ်သ့ၣ်တဖၣ်န့ၣ်နီၤ သနာ်က့နၢ်ဟူထီၣ်ဝဲလၢ ဟဲလံ စီၤပၤသ့ၣ်တဖၣ်အံၤ ခီလီၤဒုးဘၣ်သ့ၣ်ကတုၤလီၤနီၤ တုၤလၢအဝဲသ့ၣ်န့ၣ် နၢ်ဟူထီၣ်ယဲလီၤန့ၣ် ကတီၤပာ်သးယံာ်လီၤ တဲဝဲ ကတီၤပာ်သးဒီး တူၢ်လိာ်ခီဆၢဝဲယဲန့ၣ်မ့ၢ်နီၤ တူၢ်လိာ်ခီဆၢဝဲန့ၣ် တဲဝဲစီၤပၤလၢန့ၣ်တဝ့ၢ်န့ၣ် ဟဲန့ၣ် တဲဝဲဒၣ် တဟဲလၢတၢ်အဲၣ်တၢ်ကွံဘၣ် ဟဲဒ်အီၤန့ၣ် ဒီးတၢ်ဒုးတၢ်ယၤလီၤ တဲဝဲ ပှၤတဘျီန့ၣ် တိပှဲၤလံ တၢ်ဒုးကဲထီၣ်လံ တဲဝဲ ဖိၣ်ဃဲဖးလၢာ်ဧါ နီၢ်မုၢ်လၢၢ်ဧါ တဲတဘၣ်ဘၣ် တဲဝဲနီၤ ဝံၤလီၤဒုး တၢ်ဒုးကဲထီၣ်န့ၣ်နၤ တၢ်သံတၢ်ပှၢ်အိၣ်ထီၣ်ဝဲစုမဲာ်ကဲၤမဲာ်န့ၣ်တဲဝဲ ပှၤနီၢ်မုၢ်လၢၢ်န့ၣ်နီၤ ပှၤကညီလၢအိၣ်ဒီးတၢ်စိတၢ်ကမီၤနာ်က့သ့ၣ်န့ၣ် တဲဝဲမၤဝဲတသ့ဘၣ် ဘၣ်မနုၤအဃိလဲၣ် အထံဖိကီၢ်ဖိဒီး ထံဖိကီၢ်ဖိပကတဲမးနီၤ အဝဲခံဖျၢၣ်ပာ်ဖှိၣ်သးလီၤဒီး ကွၢ်နီၣ်က့ၤဝဲတဘၣ်ဘၣ်တဲဝဲ သနာ်က့ဒီး ခဲကိးမ့ၢ်မၤဝဲဒီး ကဘၣ်ကစၢ်ထံကီၢ်ဖိဧါနီၤ ထံၣ်ယၤဝဲယံၤတဲဝဲ ဖဲတၢ်ပြူထီၣ်ဆၢကတီၢ်န့ၣ်နီၤ နီၢ်မုၢ်လၢၢ်န့ၣ် တဲဝဲထုးထီၣ်ဝဲဒၣ်နးတဘ့ၣ်နီၤ ထုးဝဲနးတဘ့ၣ်န့ၣ် ဟ့ၣ်လီၤဝဲဖိၣ်ဃဲဖးလၢာ် ကဲ အံၤန့ၣ်နီၤ နးတဘ့ၣ်အံၤန့ၣ်နီၤ ကွၢ်ဖဲအဝဲကကျီသးန့ၣ် လူၤဖီၣ်ဂၢၢ်အီၤကဲလံအီၤတဲဝဲ သနာ်က့န့ၣ် ဟးဝံၣ်ပ့ၤဝံၣ်ပိာ်နီၢ်ကၠိတဂ့ၤအီၤ ဖီၣ်ယါကဲလံနီၤ အဝဲတ့ထီၣ်ဝဲအကၠီဖးလၢာ်လီၤန့ၣ် ပှၤကၠိဖိၣ်ဃဲဖးလၢာ်န့ၣ် ဝၢ်လီၤကျီလံ ပှၤဖိၣ်ဃဲန့ၣ် ကဘၣ်ဖီၣ်ဝဲဒီတဘ့ၣ်န့ၣ်တူၢ်လီၤနီၤ ဒီတဘ့ၣ်လီၤဂာ်သ့ၣ်ညါဝဲ လူၤကျီသံက့ၤဝဲဒၣ်စီၤပၤပျဲၢ်ဘီၣ်လၢ တၢ်သၣ်ဝံၤလီၤဒိအိၣ်ထီၣ်ဝဲဝ့ၢ်တဝ့ၢ်န့ၣ်နီၤ ဟဲဒုးပှၤတူၢ်လိာ်ခီဆၢဝဲသ့ၣ်န့ၣ် တဲဝဲတသ့ၣ်ညါဝဲဘၣ်နီၤ ဟဲဒုးပှၤညီတဲဝဲ ကဲလီၤမးတဘၣ်လီၤဒီး ဖိၣ်ဃဲန့ၣ် လူၤကျီ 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 လူၤကျီလီၤဒီး မ့ၢ်ဘၣ်တဲန့ၣ်နၤ အဝဲသ့ၣ်န့ၣ် နၢၤဝဲတၢ်ဒုးန့ၣ်လီၤ. အဝဲသ့ၣ်န့ၣ် တုၤလၢနၢၤဝဲတၢ်ဒုးလီၤန့ၣ် တဲဝဲနီၤ ပှၤဝၤကၠိညါန့ၣ်ဒီဒူၣ်နီၤ ခဲန့ၣ်နီၢ်မုၢ်လၢၢ်န့ၣ် တဲထီၣ်ဝဲဒ်လဲၣ်န့ၣ်နီၤ ကဲ ခဲအံၤန့ၣ် ဒုးအီၣ်က့ၤလီၤကတၢ်ဆၣ်နီၤ စီၤပၤဒီးပျဲၢ်ဘီၣ်ဒီးမိၢ်ကၠံမၤယၤသ့ၣ်တဖၣ်လၢသံတ့ၢ်ဝဲသ့ၣ်တဖၣ်န့ၣ်နီၤ ပှၤတၢ်လီၤဖဲလီၤန့ၣ် တဲဝဲကဲထီၣ်က့ၤလီၤကတၢ်ဆၣ်န့ၣ်လီၤ. ကဲထီၣ်က့ၤလီၤကတၢ်ဆၣ်န့ၣ် အိၣ်ဝဲတယံာ်တမီၢ်လီၤန့ၣ်နီၤ ပှၤတၢ်လၢဖိၣ်ဃဲဖးလၢာ်န့ၣ် ကဘၣ်က့ၤပၢထံအီၣ်ကီၢ်က့ၤလၢအကစၢ်နူၢ်ထီၣ်ပြးသးလၢညါတၢ်သၣ်ဝံၤလီၤဒိအိၣ်လီၤန့ၣ်တဲဝဲ ခဲန့ၣ်လီၤန့ၣ် ဖိၣ်ဃဲဖးလၢာ်န့ၣ်နီၤ အဝဲဒၣ်နီၢ်မုၢ်လၢၢ်န့ၣ် က့ၤဆှၢအီၤနီၤ က့ၤဆှၢလီၤန့ၣ်နၤ အဝဲက့ၤထီၣ်က့ၤဝဲစီၤပၤဖဲန့ၣ်တဲဝဲ အဝဲက့ၤထီၣ်က့ၤဝဲစီၤပၤဖဲန့ၣ် တယံာ်တမီၢ်လီၤန့ၣ်နီၤ ဒ်သိးနီၢ်မုၢ်လၢၢ်ပၢတၢ်အသိးန့ၣ်တဲဝဲ ဖိၣ်ဃဲဖးလၢာ်န့ၣ်တဲဝဲ ဟ့ၣ်ဝဲထံဖိကီၢ်ဖိတၢ်ခွဲးတၢ်ယာ်နီၤ ကွၢ်ဖဲကျီသံၣ်ကျီဝၣ် သနာ်က့န့ၣ် ကွၢ်လၢကသူအီၣ်ဖျးအီၣ် ကွၢ်လၢကမၤအီၣ်မုၢ်မၤအီၣ်ဝဲ ထူအီၣ်စံးထူအီၣ်ပှဲၤမ့ၢ်နီၤ သ့ၣ်ဖိဝၣ်ဖိန့ၣ် ကွၢ်လၢကတံၤထီၣ်ဟံၣ်ဃီန့ၣ် မၤခဲလၢာ်နီၤ ဟ့ၣ်ဝဲ free လီၤနီၤ ပှၤ ပှၤဒူဖိတဝီဖိသ့ၣ်ဒုးလၢနၢ်ဟူထီၣ်ဝဲဖိၣ်ဃဲဖးလၢာ်ထီၣ်စီၤပၤတၢ်ကလုၢ်လီၤယါလီၤန့ၣ်, ပှၤဘၣ်နီၢ်နီၢ်ဒုးမၤလဲၢ်ထီၣ်ဃုာ်မၤလဲၢ်ထီၣ်သံနီၤ, ထူအီၣ်စံးထူအီၣ်ပှဲၤန့ၣ် မၤလဲၢ်ထီၣ်ဝဲနီၤ, ခံမံၤတမံၤနီၤန့ၣ် တဲဝဲပှၤ တအါနံၣ်လၢၤဘၣ်နၤဧၢ တဲဝဲ, တၢ်လဲၤထီၣ်လဲၤထီဒီးအိၣ်ထီၣ်, တၢ်အီၣ်တၢ်အီဒီးပီၣ်ထီၣ်နီၤ, ဒူတဝီဖျၢၣ်ဖဲစီၤပၤဝ့ၢ်တၢ်လီၢ်တီၤန့ၣ်နီၤ ပှၤဘၣ်က့ၤအလီၢ်လံ တဲဝဲ. တုၤလၢဘၣ်က့ၤအလီၢ်လီၤန့ၣ် တဲဝဲနီၤ ပှၤထံဖိကီၢ်ဖိန့ၣ် သးခုဝဲဒီတဝ့ၢ်န့ၣ်နီၤ, သနာ်က့ဖုသးပှၢ်တဂၤန့ၣ် အိၣ်ဒီးဖိၣ်ဃဲမ့ၢ်လီၤတဲဝဲ, ဖိၣ်ဃဲထီၣ်ဝဲစီၤပၤန့ၣ် ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ်နီၤ ပှၤတၢ်တနံၤန့ၣ်နီၤ လံာ်ဟဲတဘ့ၣ်တဲဝဲ, လံာ်လၢနီၢ်မုၢ်လၢာ်ထီၣ်ဝဲဒၣ်စီၤပၤဝ့ၢ်လၢန့ၣ်မ့ၢ်နီၤ. လံာ်တဘ့ၣ်န့ၣ်န့ၣ် ဖိၣ်ဃဲန့ၣ် ကဲစီၤပၤနာ်က့သ့ၣ်န့ၣ်နီၤ ဖးလံာ်တဘၣ်ဘၣ်နီၤ, ဖးလံာ်ဘၣ်လီၤမၢလီၤဝဲ, အဝဲပျဲၢ်ခီၣ်ထံးလၢပှၤသ့လံာ်သ့လဲၢ်န့ၣ် ခဲန့ၣ်လီၤန့ၣ်နၤ ပျဲၢ်န့ၣ်တဲထီၣ်ဒ်လဲၣ်န့ၣ် ကဲ ကၢ်စီၤပၤဧၢ မ့မ့ၢ်ဒ်န့ၣ်ဒီး မ့ၢ်ဘၣ်ဖးန့ၢ်နၤန့ၣ် သးကဖးန့ၢ်နၤနီၤ. ခဲန့ၣ်လီၤဒီးဖးဝဲဒ်လဲၣ်န့ၣ်နီၤ ကဲ ကၠီဖိၣ်ဃဲဧၢနီၤ မုၢ်နံၤမုၢ်သီလၢပကဘၣ်ဒုးတ့ဒုးဖျီပသးလံနီၤ. သနာ်က့န့ၣ်နီၤ နၤဒီးယၤအံၤမ့ၢ်တၢ်ဟဲဝံလီၤနီၤ, တၢ်ဟဲဝံလီၤဃုာ်လီၤနီၤ. သနာ်က့သးကဃုထၢပှၤပိာ်ခွါဂၤဒုးတသ့ဘၣ်, သးကဘၣ်ဃုထၢနၤလီၤနီၤ. ခါအံၤဘၣ်မနုၤဃိလဲၣ် နကဲထီၣ်ကၠီၤလိၣ်ကၠီၤပၤယ့ၢ်လံ, သးနာ်က့သ့ၣ်ကဲထီၣ်ကၠီၤလိၣ်ကၠီၤပၤယ့ၢ်လံနီၤ. သနာ်က့ကဘၣ်ဒုးတ့ဒုးဖျီသးလီၤနီၤ. ဖိၣ်ဃဲန့ၣ်ပာ်ဝဲနီၢ်မုၢ်လၢာ်န့ၣ် ဒ်သိးကစၢ်ပုၢ်လီၤနီၤ. နီၢ်ကီၢ်န့ၣ်နီၢ်မုၢ်လၢာ်န့ၣ် တဲဝဲထံးတၢ်ဝဲဒီးအီၤမ့ၢ်နီၤ, ခီဖျိလၢလၢာ်လၢာ်န့ၣ် မ့ၢ်နီၢ်မုၢ်လၢာ်သးလီၤတဲဝဲ. နီၢ်မုၢ်လၢာ်န့ၣ်နီၤ တတဲအါတဲပိၢ်တၢ်ဝဲ ဖိၣ်ဃဲဝံဝဲအသးလၢာ်လၢာ်န့ၣ်တဲဝဲ. ခဲလီၤဒီးမၤတဘၣ်လီၤနီၤ ခဲန့ၣ် တၢ်ကလုၢ်လီၤယါလီၤန့ၣ် ခဲလီၤဒီးဒုးတ့ဒုးဖျီသးလီၤတဲဝဲ. ဖိၣ်ဃဲန့ၣ် ဒုးတ့ဒုးဖျီသးနီၢ်မုၢ်လၢာ်လီၤန့ၣ် တဲဝဲဘှီဘှီထီၣ်ဝဲလံာ်ကျိၤကသ့ၣ်ကျိၤကဆီကျိၤတဘိနီၤ, ဝ့ၢ်ခံဖျၢၣ်န့ၣ်တဲဝဲ. ပှၤဖိၣ်ဃဲပျဲၢ်သ့ၣ်တဖၣ်န့ၣ်တ့ယံာ်နီၤ, လၢနီၢ်မုၢ်လၢာ်အဝ့ၢ်န့ၣ်နၤ ပျဲၢ်နာ်က့သ့ၣ်တ့ယံာ်တဲဝဲ. တ့ဝဲန့ၣ်တနံၤဘၣ်တနံၤ, တနံၤဘၣ်တနံၤ တသီဘၣ်တသီနၤ, တၢ်ဆၢကတီၢ်န့ၣ်ဖးယံာ်ညါတဲဝဲ လဲၤပူၤကွံာ်သးန့ၣ် ပှၤတုၤလၢကျဲကဲထီၣ်လီၤန့ၣ်နီၤ, ပှၤအိၣ်ပှဲၤမးဒီးဝ့ၢ်ခံဖျၢၣ်န့ၣ်နၤ လ့လိၤလ့တီၢ်နၤ, ဘၣ်ဃးလၢစံးဘှါယ့ကျိၤမ့ၢ်ဂ့ၤ မုၢ်ကျိၤဝဲၤကွာ်မ့ၢ်ဂ့ၤနီၤ, ဘၣ်ဃးလၢတၢ်ဖံးအီၣ်ဘၣ်အီၣ်န့ၣ် လဲၤသးဘျ့ဘျ့ဆှီဆှီလီၤတဲဝဲ. န့ၢ်ဝဲခိၣ်နၢ်ဂ့ၤနီၤ စီၤပၤဝ့ၢ်ခံဖျၢၣ်န့ၣ်တဲဝဲ. ခဲန့ၣ်ဘျီန့ၣ်တဲဝဲ ပှၤမ့ၢ်ဘၣ်တဲန့ၣ် နီၢ်မုၢ်လၢာ်န့ၣ်နီၤ အနီၢ်ကီၢ်န့ၣ်မ့ၢ်ဝဲ နးစီၤပၤအဖိမုၣ်နီၤ. သနာ်က့နးစီၤပၤအဖိမုၣ်န့ၣ်နီၤ သနာ်က့ဟဲလီၤလၢဟီၣ်ခိၣ်ချၢမ့ၢ်နီၤ. သနာ်က့န့ၣ်တဲဝဲ ဖဲနးစီၤပၤအခီၣ်ထံးန့ၣ်နီၤ သနာ်က့နးအိၣ်ဒီးတပၤလီၤယ့ၣ်နီၤ. ကွၢ်ဝဲနီၢ်မုၢ်လၢာ်န့ၣ်နီၤ ဘၣ်မနုၤဃိလဲၣ် နီၢ်မုၢ်လၢာ်န့ၣ် နီၢ်ကီၢ်န့ၣ် အဝဲကွၢ်က့ၤနီၢ်မုၢ်လၢာ် အဝဲတန့ၢ်ဘၣ်နီၢ်မုၢ်လၢာ်ဘၣ်. ခံမံၤတမံၤနီၤန့ၣ်နီၤ ခီဖျိလၢအဝဲ ကွၢ်ဝဲဖိၣ်ဃဲဒီးနီၢ်မုၢ်လၢာ်တမုာ်ဘၣ်လီၤန့ၣ်နီၤ အဲၣ်ဒိးဟဲလီၤတီၢ်ပြံပြါမၤဟးဂီၤဝဲတဲဝဲ. အဲၣ်ဒိးတီၢ်ပြံပြါမၤဟးဂီၤလီၤဒီး မ့ၢ်ဘၣ်တဲလၢဖုၣ်န့ၣ်နီၤ အဝဲဒုးသ့ၣ်ညါဝဲနးစီၤပၤလၢမူခိၣ်ဘၣ်တဲဝဲ. အဝဲဟဲလီၤဝဲဖဲတၢ်အၢၣ်ကျါန့ၣ်နီၤ အဝဲမၤကိၢ်ဒိၣ်ထီၣ်ဝဲတၢ်ကိၢ်တဲဝဲ. အဝဲမၤကိၢ်ဒိၣ်ထီၣ်ဝဲတၢ်ကိၢ်လီၤန့ၣ် တဲဝဲ တၢ်ကိၢ်န့ၣ်ကိၢ်ဆါတပှၢ်တၢၢ်န့ၣ် ပှၤမၤအီၣ်ဘုမၤအီၣ်ဟုနၤ ထူအီၣ်စံးထူအီၣ်ပှဲၤသ့ၣ်တဖၣ်န့ၣ်နၤ ဘုဒီးဘူးလီၤကမၣ်ကိၢ်လံတဲဝဲ. တၢ်ကိၢ်ဆါန့ၣ်တဲတဂ့ၤ နဘုန့ၣ်ကဲတပျီၤထီၣ်ဝဲပှၤစံးဝၤဃုာ်အိၣ်န့ၣ်နီၤ ပှၤသူအီၣ်တၢ်ဖျးအီၣ်တၢ်သ့ၣ်တဖၣ်န့ၣ်နၤ တဲဝဲဘဲပျီနီၤ အူအီၣ်ဝဲထံၣ်န့ၣ် တဲဝဲပှ့ၤထံဖိကီၢ်ဖိလီၤကမၢကမၣ်ဘၣ်န့ၣ် စီၤပၤဝ့ၢ်ခံဖျၢၣ်န့ၣ်တဲဝဲ လီၤကမၢကမၣ်လီၤန့ၣ်နီၤ ပှၤတၢ်လၢ အဝဲဒၣ်နီၢ်မုၢ်လၢာ်န့ၣ်သ့ၣ်ညါဝဲလံ အဝဲဘံၣ်လီၤမဲာ်န့ၣ်နီၤ တၢ်ဝဲအံၤ တမ့ၢ်တၢ်မုၢ်ဆ့ၣ်မုၢ်ဂီၤဒ်သိးကလံၤမုၢ်သီၣ်ဂီၤ န့ဆၢၣ်တၢ်ဘၣ်တ့ယိယိဘၣ်မ့ၢ်နီၤ တၢ်ဝဲအံၤမ့ၢ်ဝဲသးပၢ်ပျဲၢ်ခီၣ်ထံးနီၤ အိၣ်လၢမူခိၣ်နၤ မ့ၢ်သူၣ်ကံၢ်သးကါလၢသးဖီခိၣ်ဒ်လဲၣ်နီၤ ပှၤတဘျီန့ၣ် နီၢ်မုၢ်လၢာ်န့ၣ် တဲဝဲနီၤ ပှၤ အဝဲလဲၤထီၣ်ယူၤဝဲဒၣ်လၢတၢ်အၢၣ်ကျါန့ၣ်နၤ ခဲလီၤန့ၣ် တိၢ်နီၣ်လိာ်သးဒီး နးစီၤပၤခီၣ်ထံးတဂၤန့ၣ်နီၤ ပှၤနီၢ်မုၢ်လၢာ်န့ၣ်သံကွၢ်သံဒိးဝဲနီၤ ကဲဘၣ်မနုၤဃိလဲၣ်နီၤ နတၢ်ဘူၣ်တၢ်ကၢ်ဂ့ၤမး နအိၣ်ဘၣ်လၢသးပၢ်ခီၣ်ထံးန့ၣ်မ့ၢ်နီၤ နကဲဘၣ်လၢနးပတီၢ်ညါ ဘၣ်မနုၤဃိလဲၣ် နတၢ်သးကညီၤတၢ်အဲၣ်တၢ်ကွံတအိၣ်ဘၣ်လဲၣ်နီၤ နီၢ်မုၢ်လၢာ်န့ၣ်စးထီၣ်ဝဲယဲန့ၣ်မ့ၢ်နီၤ တဲထီၣ်ဝဲဒ်လဲၣ်န့ၣ် နီၢ်မုၢ်လၢာ်ဧၢနီၤ နကဲလၢနးစီၤပၤဖိမုၣ်ယါမ့ၢ်နီၤ သနာ်က့နဒုးတ့ဒုးဖျီသးန့ၣ် နကဘၣ်ဃုန့ၢ်နဝၤလၢနးစီၤပၤ နးယ့ၢ်လီၤတမ့ၢ်ယါ တဲဝဲ နဃုထၢလၢပှၤဒုးလၢၢ်ခိၣ်ပှၤမုၢ်ဆ့ၣ်မုၢ်ဂီၤအံၤနီၤ သနာ်က့န့ၣ် သးကွၢ်နမုာ်ဂၤအဃိန့ၣ် သးဟဲလီၤမၤပြံပြါသုတၢ်လီၤနီၤ ပှၤနီၢ်မုၢ်လၢာ်န့ၣ် ကွၢ်ဃီၤက့ၤဝဲနးစီၤပၤပျဲၢ်ခီၣ်ထံးန့ၣ်ဘျါနၤ သနာ်က့နမ့ၢ်မၤယၤဒ်အံၤဒုး သးနာ်က့သ့ၣ်န့ၣ်နီၤ သးကဘၣ်ဂဲၤနၤယ့ၢ်လီၤနီၤ ပှၤခံဂၤန့ၣ်ဂဲၤလိာ်သးလံ တဲဝဲနၤ ပှၤဖိၣ်ဃဲန့ၣ် တၢ်တနံၤန့ၣ် တဲဝဲဃုဝဲအမါန့ၣ် ဃုဝဲတဘၣ်ဘၣ်တဲဝဲ ဃ ဝဲတဘၣ်လီၤန့ၣ် တဲဝဲဒၣ် ပှၤဝၤဒူဖိတဝီဖိန့ၣ် တဲဝဲနီၤ ပှၤဖဲဘုအူအီၣ်ဆၢကတီၢ်န့ၣ်နၤ ကၠိဖိလီၤ တဲဝဲ ကွၢ်ကၠူၣ်ထီၣ်တက့ၢ်လၢမူခိၣ်န့ၣ်နၤ လီၤဝါဒံးကပီၤထီၣ်ဝဲမျး မျးမျးမျးကရံနၤ ပှၤလီၤဂာ်ဒ်သိးလီန့ၣ်နၤ ပှၤဖျးကပီၤတၢ်လီၤဂာ်ဒ်သိးတၢ်အၢၣ်န့ၣ်ထံးတံၢ်နသးမးနီၤ. ဝ့ၢ်ပှၤကွၢ်ထီၣ်လၢမူခိၣ်န့ၣ် ကၠိဖိန့ၣ်နၤ မူခိၣ်ကၠီအူလံ တဲဝဲ မူခိၣ်ကၠီအူဘျီဒီး မ့ၣ်အူအီၣ်ဘုသ့ၣ်တဖၣ်န့ၣ်နၤ လီၤပ့ၤဝဲန့ၣ်နီၤ သနာ်က့အီၣ်တသ့လၢၤဘၣ် တဲဝဲ. ဒီးမုၢ်လၢန့ၣ်ဒုးဒီး နၤကၠီၤပၤပျဲၢ်ခီၣ်ထံးအလီၤ တဲဝဲ. ပှၢ်နၤကျီယၤကျီနၤ ဒုးယၤဒုးနၤ တီၢ်ယၤတီၢ်နၤဧၢ တဲဝဲ ခံဂၤန့ၣ်ပှ့ၢ်တူာ်ဒီး ပှၤဒီမုၢ်လၢတၢ်နၤကၠီၤပၤဖိမုၣ်ယဲဒီး ပှၤတၢ်စိတၢ်ကမီၤဆူၣ်ဒီးယဲ တဲဝဲ. ဖိၣ်ဃဲန့ၣ်နၤနီၤ ထံၣ်ထီၣ်ဝဲလၢအဝဲသ့ၣ်ဂီၢ်န့ၣ်မးနီၤ မ့ၢ်ဝဲဒၣ် လီၤဝါဒံးဒီးမူခိၣ်စူၤလီၤနီၤ နီၢ်ကီၢ်န့ၣ် နၤခံပၢ်န့ၣ်ဒုးထီၣ်သးယဲန့ၣ်မးနီၤ. ပှၢ်ဖိၣ်ဃဲန့ၣ်မၤတဘၣ်ဘၣ် ဟးဃုဝဲအမါန့ၣ် တဲဝဲနၤ ပှၢ်တံာ်တာ်ဝဲသၢသီန့ၣ် တထံၣ်ဝဲအမါအီၤလီၤန့ၣ် တဲဝဲ တၢ်စူၤဝဲသၢနံၤသၢနၤန့ၣ်နၤ ပှၢ်ထံဒိၣ်ဃိၣ်ယွၤမးယဲလီၤ တဲဝဲ. တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ ပှၢ်နၤကၠီၤပၤပျဲၢ်ခီၣ်ထံးတဂၤန့ၣ်နီၤ စိဝဲဒၣ်နၤကၠီၤပၤဖိမုၣ်နီၢ်မုၢ်လၢၢ်လီၤနီၤ. စိဝဲလီၤန့ၣ် နီၢ်မုၢ်လၢၢ်န့ၣ်နီၤ က့ၤထီၣ်က့ၤဝဲလၢအပၢ်အိၣ်န့ၣ် တဲထီၣ်က့ၤဝဲအပၢ်ဒ်လဲၣ်န့ၣ် ပၢ်ဧၢ သိၣ်ဂ့ၤသီဂ့ၤတပျဲၢ်ဂၤအံၤနီၤ ခဲကိာ်န့ၣ် သးစုမ့ၢ်တလၢခီၣ်မ့ၢ်တလၢဘၣ်ဖုးန့ၣ်နီၤ ကကဲထီၣ်က့ၤလၢတၢ်တဂ့ၤတဝါဘၣ်နီၤ အဝဲအိၣ်ဖဲန့ၣ် တၢ်ဘူၣ်တၢ်ကၢ်ဂ့ၤလံ အဝဲကဲထီၣ်က့ၤလၢနးန့ၣ် အပတီၢ်ဖးထီညါနီၤ. သနာ်က့န့ၣ် ခီဖျိလၢအတၢ်သူၣ်ကညီၤသးကညီၤအိၣ်ဘၣ်နီၤ အတၢ်ကွၢ်လီၤတၢ်လၢဒုလၢခိၣ်အံၤနီၤ မ့ၢ်သူၣ်ဆါသးဆါသူၣ်ဟ့သးဟ့ဝဲဒ်လဲၣ် သးတနၢ်ပၢၢ်ယံၤဘၣ်နီၤ သိၣ်က့ၤဘှီက့ၤ ခဲလီၤဒီးကၠီၤပၤန့ၣ် နၤကၠီၤပၤန့ၣ်မးနီၤ သိၣ်က့ၤသီက့ၤဝဲဒၣ် ပကတဲမးပျဲၢ်ခီၣ်ထံးလီၤဒီး တၢ်ကဲထီၣ်သးနီတဘျီယဲၢ်လၢၤဘၣ်တဲဝဲ. နီၢ်မုၢ်လၢၢ်န့ၣ် ပၢထံအီၣ်ကီၢ်ဖဲန့ၣ် ယံာ်ဒီး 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 ယံာ်ဒီးနၤ ပှၤဘၣ်တဲလၢအဖုၣ်န့ၣ်နီၤ တၢ်ဆၢကတီၢ်လၢဝဲကဘၣ်က့ၤထီၣ်လီၤနီၤ. နီၢ်မုၢ်လၢၢ်န့ၣ်ဒီးဖိၣ်ဃဲဖးလၢာ်န့ၣ် တဲဝဲနီၤ သနာ်က့ဖိတအိၣ်နီတဂၤဘၣ် တဲဝဲနီၤ. ခဲလီၤနီၢ်မုၢ်လၢၢ်န့ၣ် တဲထီၣ်ဝဲဖိၣ်ဃဲဒ်လဲၣ်န့ၣ်နီၤ ကဲကၠီဧၢ သနာ်က့တၢ်ဆၢကတီၢ်ဒုးဘၣ်ထီၣ်လံနီၤ သးဒုးသးက့ၤနီၣ်တၢ်တဘျီလၢညါအံၤန့ၣ် သးဟဲလီၤတသ့လၢၤဘၣ်နီၤ သးပၢ်တအဲၣ်သးဟဲလီၤလၢၤဘၣ်. သနာ်က့န့ၣ် ဟ့ၣ်က့ၤသးလၢၢ်လၢန့ၣ်နီၤ ခဲလီၤဒီးဖိၣ်ဃဲန့ၣ်နီၤ ဃ့တ့ၢ်ဝဲလၢၢ်လၢန့ၣ် နီၢ်မုၢ်လၢၢ်တဟ့ၣ်အီၤဘၣ်နီၤ. နီၢ်မုၢ်လၢၢ်န့ၣ်နၤ တတဲအါတဲပိၢ်တၢ်ဘၣ်နီၤ ခဲလီၤဒီးမၢလိာ်ပိာ်ထွဲဖိၣ်ဃဲဒ်နီၤ သနာ်က့နကဲကၠီၤလိၣ်ကၠီၤပၤအံၤ ဝ့ၢ်ခံဖျၢၣ်ပၢက့ၤ သနာ်က့တဖဲ တၢ်တနံၣ်ညါတီၢ်ပူၤဒုး ပှၤဒူဖိတဝီဖိနီၤ ထံဖိကီၢ်ဖိဒုးကစိဝဲမးနီၤ ဘုအူအီၣ်ဟုအူအီၣ်တဲဝဲ သနာ်က့ဘၣ်ကိၢ်ဘၣ်ဂီၤတဂ့ၤနီၤ. သနာ်က့န့ၣ် ထီဘိန့ၣ် နမ့ၢ်နီၣ်ဘၣ်ယၤန့ၣ်နီၤ နထံနကီၢ်အံၤကမုာ်ဝဲလီၤ. နီၢ်မုၢ်လၢၢ်န့ၣ်တဲဝဲ တဲထီၣ်ဝဲဖိၣ်ဃဲယၤန့ၣ် က့ၤယူၤထီၣ်ဝဲကဝံၤ လီၤမၢ်လီၤတဲဝဲ. တုၤလၢနီၢ်မုၢ်လၢၢ်လီၤမၢ်လီၤဖိၣ်ဃဲန့ၣ် က့ၤထီၣ်က့ၤဝဲကၠီၤပၤခွါကမဲတဲဝဲ. က့ၤထီၣ်က့ၤကၠီၤပၤခွါကမဲနာ်က့သ့ၣ်န့ၣ်နၤ ပှၤအဲၣ်ဝဲထံဖိကီၢ်ဖိဂ့ၤမး ဖိၣ်ဃဲန့ၣ်တဲဝဲ. ပှၤဖိၣ်ဃဲန့ၣ် နီၣ်ဝဲအမါတဘျီဘျီန့ၣ် တဲဝဲနၤ ပှၤတနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤ တၢ်သူတၢ်ဖျးတဲဝဲနီၤ ဘၣ်ဃးလၢဘုဖိဟုဖိန့ၣ် ဂ့ၤဒိၣ်န့ၢ်အလီၢ်ဒံးတဲဝဲ. တၢ်စူၤဒီးဘၣ်ဆၢဘၣ်ကတီၢ်နီၤ ဘၣ်မနုၤအဃိလဲၣ်ဒၣ် နၤကၠီၤပၤလၢမူခိၣ်န့ၣ် မၤဘၣ်ထီၣ်က့ၤဝဲမးနီၤ. တၢ်ဆၢကတီၢ်တၢ်ကိၢ်တၢ်ခုၣ်တၢ်စူၤမ့ၢ်ဂ့ၤ ဘၣ်လီၢ်ဘၣ်စးဝဲလီၤနီၤ ဖိၣ်ဃဲဖးလၢာ်န့ၣ်တဲဝဲ တၢ်ကိၢ်တၢ်ဂီၤတအိၣ်နီတမံၤဘၣ်နီၤ. တၢ်သၣ်ဝံၤလီၤဒိဒီး တအိၣ်ဒီးတက့ၢ်လၢၤဘၣ်နီၤ. သနာ်က့န့ၣ် စးထီၣ်ဖဲဖိၣ်ဃဲဖးလၢာ်ကဲဝဲကၠီၤပၤဒီးနီၢ်မုၢ်လၢၢ်န့ၣ်နီၤ သနာ်က့တၢ်မုာ်တၢ်ခုၣ်ဒီးအိၣ်ထီၣ်လီၤန့ၣ် တၢ်တဲဖျၢၣ်ကတၢၢ်က့ၤဝဲလီၤ ဒီပုၢ်ဒီဝဲၢ်နီၤ. သနာ်က့မုာ်ဂၤတမုာ်ဂၤဒုးတဲတဘၣ်ဘၣ်နီၤ ပှၤဆှၢထီၣ်န့ၢ်ယၤဒုးအိၣ်ဒၣ်ယၤလီၤ တဲဒၣ်မ့ၢ်လီၤတူၢ်လီၤတဲာ် မ့ၢ်ဘုးတံၢ်ဘုးတၢ် လဲၤသးမ့ၢ်ဘျ့စီဘၣ်န့ၣ်နီၤ ဃ့ဝံသးစူၤအဒိကနၣ်တၢ်ဖိကိးနံၣ်ကိးနီၢ်ဂၤဒဲးမးနီၤ. မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်နီၤ အိၣ်ဒၣ်ပှဲၤလီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.